ဖးဂီၤဒံးဘၣ်. မ့ၢ်တခီကစၢ်ယွၤဟ့ၣ်ဒံးပှၤမုၢ်နံၤဃံလၤသီတနံၤ, ဒီးကစၢ်ယွၤဒုးဖုပၢၢ်ထီၣ်က့ၤပှၤ, ဒီးပထံၣ်န့ၢ်စၢ်ဆူတၢ်ဘၣ်တ့, ဒီးအဒိၣ်ကတၢၢ် ပဒိးန့ၢ်ဘၣ်ဒံးတၢ်မူအသါ လၢပကမူဒီးမၤလၤကပီၤဘၣ်ကစၢ်ယွၤ, ဒီးပကစံးဘျုးစံးထီၣ်ပတြၢၤဘၣ်ကစၢ်ယွၤအဃိဒီး ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. မ်ယွၤအမံၤကဘၣ်တၢ်လၤတၢ်ကပီၤ, ဒီးတၢ်စံးထီၣ်ပတြၢၤဆူၣ်ဃာ်န့ၣ်တက့ၢ်. ပၢ်သးဘိယွၤဧၢ, ဒီးဂီၤဒီးကတီၢ်နၣ်ရံၣ်အံၤ, ဒ်မ့ၢ်ဂီၤထၢၣ်သၢတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤအသိး ပဝဲဖိမုၣ်ဖိခွါယွၤအပှၤဂီၢ်မုၢ်တနီၤ ပသူၣ်ဘူၣ်သးစူၤစ့ၢ်ကီးထံမဲာ်ညါ, ပဝဲတနီၤပကိၣ်လၢသရိာ်စိမိၤပူၤ, ပဝဲတနီၤကိၣ်လၢဟံၣ်လၢဃီ လၢတၢ်လီၢ်အါဒံအါတီၤ, လၢတၢ်ဆၢကတီၢ်တဒ်သိးလိာ်သးအပူၤဒၣ်လဲာ်န့ၣ်, လၢတၢ်သးတဖျၢၣ်ဃီ ပပာ်ဖှိၣ်ထီၣ်လိာ်သကိးပသး လၢကစၢ်ခီၣ်ထံးမဲာ်ညါ, ဒီးပတၢ်သူၣ်ဘူၣ်သးစူၤစ့ၢ်ကီးထံးတမဲာ်ညါ တဘျီညါအံၤန့ၣ် ကမ့ၢ်တၢ်ဘၣ်ကစၢ်ယွၤအသး အဒိၣ်ကတၢၢ် ပၢ်သးဘိယွၤဧၢ, ပတၢ်သူၣ်ဘူၣ်သးစူၤစ့ၢ်ကီးထံမဲာ်ညါတဘျီအံၤ, ကယဲၢ်မုၣ်ကီၤလံၢ်အတၢ်လ့တၢ်ပစီ, ကယဲၢ်ဟီၣ်ခိၣ်အတၢ်ဝံတၢ်ယိး, ကယဲၢ်တၢ်အိၣ်မူလၢခိၣ်တီတၢ်စူၢ်အကျဲ ဒ်မ့ၢ်တၢ်ပာ်ထီၣ်ထီသး ဒီးတၢ်စၢဃာ်ပှၤဂၤတၢ်ကမၣ်, တၢ်ထိၣ်ပသးဒီးပှၤဂၤအတၢ်အိၣ်မူသ့ၣ်တဖၣ်, တၢ်လၢအတကြၢးတဘၣ်, တၢ်လၢအတတၢၢ်တနါသ့ၣ်တဖၣ်အံၤန့ၣ် ဝံသးစူၤစၢ်ဧၢ, နီၣ်ထီၣ်ဟီထီၣ် ခွဲးသိးခွဲးပျီ မၤကဆှီန့ၢ်ပှၤ, ဒီးမၤပှဲၤပှၤလၢယွၤအသးမုၢ်စီဆှံ, ဒီးပတၢ်သူၣ်ဘူၣ်သးစူၤစ့ၢ်ကီးထံမဲာ်ညါတဘျီညါအံၤ, ကမ့ၢ်လၢသူၣ်လၢသးတၢ်မ့ၢ်တၢ်တီနီၢ်နီၢ်, အဒိၣ်ကတၢၢ်ပတၢ်သူၣ်ဘူၣ်သးစူၤစ့ၢ်ကီးထံမဲာ်ညါအံၤ, ဒ်ကစၢ်ယွၤဆၢထံၣ်ပှၤအသိး, ပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ကအိၣ်ဖျါထီၣ်လၢကစၢ်ယွၤအမဲာ်ညါ, ဒီးတကးဒံးဘၣ် ကစၢ်ကတူၢ်လိာ်ဘၣ်န့ၢ်ပတၢ်သူၣ်ဘူၣ်သးစူၤစ့ၢ်ကီးထံမဲာ်ညါတဘျီညါအံၤ, ဒီးတၢ်ခဲလၢာ်န့ၣ် ကမ့ၢ်ဝဲလၢယွၤလၤကပီၤအဂီၢ်သတးန့ၣ် မ့ၢ်ပတၢ်ဃ့သကွံာ်ညါဒီးဒွးအးလီၤလၢကစၢ်ယွၤစုပူၤန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, လၢပတၢ်ဘူၣ်ထီၣ်ဘါထီၣ်ကစၢ်တဘျီညါအံၤ, ကစၢ်ယွၤကတဲာ်ကတီၤန့ၢ်ပှၤ, ကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢကဒုးသ့ၣ်နီၣ်ထီၣ်က့ၤပဝဲဖိလံၤ ပျဲၢ်ဘီၣ်ယွၤအပှၤဂီၢ်မုၢ်သ့ၣ်တဖၣ်, ဒီးပၢ်သးဘိယွၤဧၢ, ပဃ့သကွံာ်ညါလၢနကဆိၣ်ဂ့ၤဘၣ်က့ၤ ပခိၣ်ပနၢ်ပသရၣ်သမါသ့ၣ်တဖၣ် လၢအတၢ်ဟ့ၣ်ခီဟ့ၣ်နီၤ အတၢ်ထူၣ်စုနဲၣ်ကျဲပှၤအံၤန့ၣ် ကစၢ်ကဖှူအီၤလၢယွၤသးမုၢ်စီဆှံ, ဒီးတၢ်လၢကစၢ်ယွၤအဲၣ်ဒိးကတိၤတၢ်ဒီးပဝဲဖိလံၤသ့ၣ်တဖၣ်အံၤန့ၣ် ကစၢ်ကကတိၤတၢ်ဒီးပှၤခီဖျိပခိၣ်ပနၢ် ပသရၣ်သမါသ့ၣ်တဖၣ်, ဒီးတကးဒံးဘၣ်ကစၢ်ဧၢ, နကဆိၣ်ဂ့ၤဘၣ်က့ၤ ပဝဲယွၤပှၤဂီၢ်မုၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကစၢ်ယွၤကလုၢ်ကထါတၢ်မ့ၢ်တၢ်တီလၢပနၢ်ဟူအီၤ, ပကစိာ်မူစိာ်ဂဲၤလၢပသးသမူတၢ်လဲၤဆူညါ, ဒီးပကမူထွဲ ပိာ်ထွဲ ဒီးတကးဒံးဘၣ် ပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ကဲထီၣ်က့ၤတၢ်ကပီၤတၢ်အုၣ်သးအဂ့ၤကတၢၢ်, ဒီးတကးဒံးဘၣ်ကစၢ်ဧၢ, ဆိၣ်ဂ့ၤဘၣ်က့ၤဒံး ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတတီၤညါအံၤ, တၢ်လၢပသူလၢ်စိကါအီၤတမံၤဒီးကိးမံၤဒဲး, လီၤဆီဒၣ်တၢ်ပဘၣ်သူလၢ်စိကါဝဲဒၣ်ဆဲးဖီကဟၣ်သ့ၣ်တဖၣ်, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ တၢ်ပီးတၢ်လီ စးထီၣ်လၢဒိၣ်တုၤလၢအဆံးတမံၤဒီးကိးမံၤဒဲး ကပူၤဖျဲးဒီးတၢ်ဟးဂူာ်ဟးဂီၤ, ဒီးကစၢ်ကဆိၣ်ဂ့ၤဘၣ်က့ၤ ပပုၢ်ဒ့မုၣ်သရၣ်မုၣ်လၢကွၢ်ထွဲန့ၢ်ပှၤ, ဒီးသုးကျဲၤရဲၣ်ကျဲၤ ဒီးရၤလီၤန့ၢ်ပှၤတၢ်ကစီၣ်စ့ၢ်ကီး ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ တၢ်ကူၣ်သ့, ဒီးတကးဒံးဘၣ် ပပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒ်န့ၣ်အသိး ပၢ်သးဘိယွၤဧၢ, လၢပတၢ်မၤသကိးတၢ် တဂၤလၢပလီၢ်ပကျဲသနၢၣ်ဒၣ်ဝဲ ကစၢ်ယွၤကဆိးကါပှၤ, ဒီးယွၤလၤကပီၤကအိၣ်ဖျါထီၣ်, ဒီးဆိၣ်ဂ့ၤဘၣ်က့ၤ တၢ်ဒ့မ့ၢ်ဂ့ၤ, တၢ်သူၣ်ဝံၣ်သးဆၢ, တၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ, ဒီးတၢ်ထုကဖၣ်သကွံာ်ကညးတမံၤဒီးကိးမံၤဒဲး ကမ့ၢ်တၢ်လုၢ်လၢအဘၣ်ကစၢ်ယွၤအသး, ဒီးကထီၣ်ဘးဆူကစၢ်ယွၤအအိၣ်, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢကီၣ်ဒီးပတၢ်အိၣ်မူ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ပကမူမၤလၤကပီၤဘၣ်ကစၢ်ယွၤ လၢပသးသမူတၢ်လဲၤဆူညါတုၤတၢ်လၢတၢ်ပှဲၤတစုသ့န့ၣ် ပဆၢထီၣ်မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဒီးဆၢကတီၢ်နၣ်ရံၣ်အံၤန့ၣ် ပဒိးအးလီၤက့ၤပတၢ်ဆၢကတီၢ်, ဒီးပဒိးအးလီၤက့ၤပနီၢ်ခိပနီၢ်သး, ဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတမံၤဒီးကိးမံၤဒဲး, တၢ်ခဲလၢာ်ကလဲၤသးဂ့ၤဝီကပူၤဖျဲးဒီးတၢ်နီၣ်တၢ်ဘျး တၢ်ကီတၢ်ခဲတၢ်တြီမၤတံာ်တာ်, ဒီးတကးဒံးဘၣ်အဒိၣ်ကတၢၢ်မုၣ်ကီၤလံၢ် အတၢ်လ့တၢ်ပစီဒ်မ့ၢ်တၢ်သူၣ်ဒံဝံၤဝီသးဒံဝံၤဝီ, တၢ်မံဆူၣ်မံခ့, တၢ်သူၣ် တၢ်ဆိကမိၣ်ဆိကမး လၢအဆှၢပှၤဆူတၢ်အယံၤသ့ၣ်တဖၣ်အံၤ ကစၢ်ကနီၣ်ထီၣ်ထီၣ်န့ၢ်ပှၤ, ဒီးပၢပၢၢ်က့ၤပတၢ်အိၣ်မူ ဒီးအဒိၣ်ကတၢၢ်န့ၣ် ဒီးတနံၤညါပသးသမူတၢ်လဲၤ ပဒိးအးလီၤလၢကစၢ်ယွၤစုပူၤလီၤ. ကစၢ်ကဆိၣ်ဂ့ၤဘၣ်က့ၤပဝဲဖိမုၣ်ဖိခွါယွၤပှၤကိးဒံနီၢ်ဂၤဒဲး, ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မူလၢယွၤအဂီၢ် ဒီးပကမၤလၤကပီၤဘၣ်ကစၢ်ယွၤ, ဒီးပကကဲထီၣ်ဘၣ်တၢ်အုၣ်သးဂ့ၤကတၢၢ်သ့န့ၣ် ပဆၢထီၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပစံးဘျုးနၤ, ဒီးပဒိးအးလီၤက့ၤ ပတၢ်ဆၢကတီၢ် ပတၢ်ရဲၣ်တၢ်ကျဲၤတမံၤဒီးကိးမံၤဒဲးလၢကစၢ်ယွၤစုပူၤလၢပှဲၤလီၤ. ဝံသးစူၤ ပၢပၢၢ်ပှၤဒံးတၢ်ဘၣ်ကစၢ်သးအသိး, ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်မံၤအဃိ, ဃ့ကညးနၤ ဒီးကွဲမုာ်နၤလီၤ. တၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. ဂီၤဒီးကတီၢ်နၣ်ရံၣ်အံၤ ပဝဲယွၤပှၤမုၣ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်န့ၣ် တုၤဝဲဒၣ်လၢ အသီ 184, ထါသးဝံၣ်အသီ 184, အိယ့ၣ်ၡူးဒုးအိၣ်ဘူးယၤ, အိၣ်ဝဲဒၣ်လွံၢ်ဆၢ, ဒီးပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤသကိးကိးဆၢဒဲး, ဒီးပဃ့ကညးစ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ် လၢကဆှၢပှၤလၢထါသးဝံၣ်တဘျီညါအံၤစ့ၢ်ကီးန့ၣ်လီၤ. ဒိၣ်မးန့ၣ်လီၤ. ပစံးဘျုးဘၣ်က့ၤယွၤပှၤဂီၢ်မုၢ်ခိၣ်နံၣ်နီၢ်ဂၤဒဲး လၢသးအိၣ်စံးထီၣ်ပတြၢၤမၤလၤကပီၤယွၤ ခီဖျိထါသးဝံၣ်မ့ၢ်ဂ့ၤ, ဒ်န့ၣ်အသိးစံးဘျုးဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ် လၢဆှၢပှၤလၢထါသးဝံၣ် ဒီးပဖံသရၣ်မုၣ်လၢဆှၢပှၤလၢတၢ်ဒ့တဘျီညါအံၤစ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်န့ၣ် ပကလဲၤဆူတၢ်ဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါန့ၣ်လီၤ. ဒီးတဂီၤညါအံၤန့ၣ် ပှၤလၢကလုၢ်အီၣ်လုၢ်အီပှၤ လၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပတံၤသရၣ်ဒိၣ်တၢ်အိၣ်ဖှိၣ်ထံဖိနံၤ ဒီးပဒိးအးလီၤက့ၤလၢအစုပူၤလၢပှဲၤန့ၣ်လီၤ. မ်ပှဲၤယွၤပှၤမုၣ်ကိးဒံနီၢ်ဂၤဒဲး ပကိးထီၣ်သကိးပသးအတြဲၤ ဒီးပကဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါန့ၣ်တက့ၢ်. အဆိန့ၣ် မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤအပှၤဂီၢ်မုၢ်ဒိၣ်ဆံးပြံသွါ လၢဘူၣ်သကိးဘါသကိးယွၤ လၢသရိာ်စိမိၤအပူၤမ့ၢ်ဂ့ၤ လၢတၢ်လီၢ်အါပူၤအါတီၤ, ဖိလံၤပျဲၢ်ဘီၣ်ယွၤအပှၤမၤသကိးတၢ်လၢထးလၢလာ်လီၤဘူးလီၤယံၤခဲလၢာ်ခဲဆ့အလိၤ, မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဂ့ၢ်လၢပကမၤလိဟ့ၣ်ဂံၢ်ဘါလိာ်သကိးပသးလၢဆၢကတီၢ်နၣ်ရံၣ်ခဲအံၤန့ၣ်ဒီး မ့ၢ်ဝဲဒၣ် တၢ်ကွၢ်ကဒါက့ၤပတၢ်လဲၤခီဖျိ တၢ်နာ်န့ၢ်ယွၤ ဒီးအးလီၤပသးလၢယွၤအစုပူၤလၢလၢပှဲၤပှဲၤ လၢပတၢ်အိၣ်မူဆူညါအဂီၢ်, တၢ်ကွၢ်ကဒါက့ၤပတၢ်လဲၤခီဖျိ တၢ်နာ်န့ၢ်ယွၤ ဒီးအးလီၤပသးလၢယွၤအစုပူၤလၢလၢပှဲၤပှဲၤ လၢပတၢ်အိၣ်မူဆူညါအဂီၢ်န့ၣ်လီၤ. လံာ်စီဆှံအံၤ ယဃုထၢထီၣ်အီၤခံဆၢန့ၣ်လီၤ. တၢတဆၢန့ၣ် လံာ်ထါစံးထီၣ်ပတြၢၤအယုၢ် 77 အဆၢဖိ 11 ဒီး 12 တဲဝဲဒၣ်ဒ်လဲၣ်န့ၣ်, ယကဘိးဘၣ်သ့ၣ်ညါပှၤလၢယွၤအမၤတၢ်တဖၣ်လီၤ. အဂ့ၢ်ဒ်အံၤ, ယကသ့ၣ်နီၣ်ထီၣ်က့ၤနမၤလီၤလးတၢ်လၢပျၢၤလီၤ. ဒီးယကဆိကမိၣ်လၢနတၢ်မၤခဲလၢာ်အဂ့ၢ်, ဒီးလၢနမၤတၢ်ဖံးတၢ်တဖၣ်အဂ့ၢ်အကျိၤန့ၣ် ယကဆိကမိၣ်လီၤ. ခံတီၤတတီၤဒ်ဒီး ဖျါဖဲလံာ်ဝံယံးရမံယၤ အဆၢဒိၣ် 29 အဆၢဖိ 11 တုၤလၢ 14 န့ၣ်လီၤ. တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ် အိၣ်ဒီးတၢ်မုၢ်လၢ်လီၤ. ဒီးသုကကိးထီၣ်ယၤ, ဒီးသုကလဲၤဘါထုကဖၣ်တၢ်လၢယၤ, ဒီးယကကနၣ်သုကလုၢ်လီၤ. ဒီးသုကဃုယၤ, ဒီးသုဃုယၤလၢသုသးဒီဖျၢၣ်ညါဒီး သုထံၣ်န့ၢ်ယၤလီၤ. ဒီးယွၤစံးဝဲဒၣ်, သုကထံၣ်န့ၢ်ယၤ, ဒီးယကဒုးဟဲက့ၤသုလၢသုလဲၤကဲကုၢ်အလီၢ်, ဒီးယကထၢဖှိၣ်သုလၢကယဲၢ်ပှၤကလုာ်အကျါ, ဒီးလၢကယဲၢ်တၢ်အလီၢ်ဖဲယဟီထီၣ်ကွံာ်သုလီၤ, ယွၤစံးဝဲဒၣ်. ဒီးယကဒုးဟဲက့ၤကဒါက့ၤသုဆူတၢ်အလီၢ်ဖဲယမၢတၢ်စိာ်မၢကဲကုၢ်သုလီၤ. အဝဲအံၤမ့ၢ်ဝဲဒၣ်လံာ်စီဆှံခံဆၢခံတီၤလၢယဃုထၢထီၣ်အီၤန့ၣ်လီၤ. တၢ်ကတိၤလၢညါတစဲးအီၤဒီး ယသးအိၣ်တဲမ့ၢ်ဒ်အံၤလီၤ. တၢ်ကွၢ်ကဒါက့ၤပတၢ်လဲၤခီဖျိလၢအပူၤကွံာ်န့ၣ် တၢတဘီန့ၣ် မ့ၢ်ဒ်သိးပကဃုထံၣ်သ့ၣ်ညါက့ၤ ယွၤအတၢ်အံးထွဲကွၢ်ထွဲ, အတၢ်ပၢတၢ်ဆှၢ, အတၢ်ဒီသဒၢ, အတၢ်အိၣ်ဒီးပှၤ လၢအဒုးဆူၣ်ထီၣ်ပတၢ်နာ် ဒီးပတၢ်မုၢ်လၢ်န့ၣ်လီၤ. ခံဘီတဘီန့ၣ် မ့ၢ်ဒ်သိးပကမၤလိန့ၢ်တၢ်လၢတၢ်ဂံၢ်စၢ်ဘါစၢ်အပူၤ, လၢပတၢ်ကမူကမၣ် လၢပမၤတ့ၢ်အီၤတဖၣ်အပူၤ, ဒ်သိးပသုတမၤကမၣ်ဘၣ်လၢၤအီၤတဂ့ၤ, ဒီးဒုးအိၣ်ထီၣ်က့ၤတၢ်ကူၣ်သ့သးဆး လၢပတၢ်အိၣ်မူပူၤအဂီၢ်န့ၣ်လီၤ. သၢဘီတဘီန့ၣ် မ့ၢ်ဒ်သိးကဟ့ၣ်ဒုးဆူၣ်ထီၣ် ဟ့ၣ်ဂံၢ်ဘါပှၤလၢတၢ်လဲၤခီဖျိတဖၣ်အပူၤ, ပကပလၢၢ်သ့ၣ်ညါဘၣ်က့ၤတၢ်ဆိၣ်ဂ့ၤ, တၢ်မၤန့ၢ်မၤနၢၤတဖၣ်, ဒီးပကပလၢၢ်ဘၣ်က့ၤယွၤအတၢ်အဲၣ်အတၢ်သးကညီၤ, အတၢ်အုၣ်က့ၤခီၣ်က့ၤပှၤ, လၢအဒုးဆူၣ်ထီၣ်ပဂံၢ်ပဘါ လၢပတၢ်အိၣ်မူဆူညါအဂီၢ်န့ၣ်လီၤ. လံာ်ထါစံးထီၣ်ပတြၢၤ 77 အဆၢဖိ 11, 12 န့ၣ် ပာ်ဖျါထီၣ်ဝဲဒၣ် ပှၤကွဲးထါတဂၤအံၤ အတၢ်ပာ်သး လၢအလဲလိာ်ကွံာ်ဝဲအသး လၢတၢ်လဲၤခီဖျိကွၢ်ဆၢၣ်မဲာ်တဖၣ်အပူၤန့ၣ်လီၤ. တဘျီန့ၣ် အဝဲဆိကမိၣ်ဝဲလၢကစၢ်ယွၤစူးကွံာ် ညိကွံာ်လဲၤကပာ်ကွံာ်အီၤ, ဘၣ်ဆၣ်လၢခံန့ၣ် ပလၢၢ်ဘၣ်နီၢ်နီၢ်ဝဲလၢကစၢ်ယွၤအတၢ်ဂ့ၤတၢ်ဝါ အိၣ်ဝဲဒၣ်လၢတၢ်လဲၤခီဖျိတဖၣ်အပူၤ, ဒီးကစၢ်ယွၤအတၢ်အၢၣ်လီၤန့ၣ် တီဝဲန့ၣ်သ့ၣ်ညါဝဲလီၤတံၢ်လီၤဆဲးန့ၣ်လီၤ. ဒီးဖဲလံာ်ဝံယံးရမံယၤ အဆၢဒိၣ် 29 အဆၢဖိ 11 တုၤလၢ 14 အံၤန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤအဝံ ဝံယံးရမံယၤ အဝဲကွဲးကတိၤ ဟ့ၣ်ဂံၢ်ဘါက့ၤပှၤအံၣ်စရ့လးဖိလၢအလဲၤကဲဘၣ်ကွံာ်လၢကီၢ်ဘၤဘူၤလိၣ်, အဝဲအံၤကမ့ၢ်ဝဲဒၣ်လၢအနံၣ် 70 ဘၢၣ်ကဝီၤပူၤန့ၣ်လီၤ. ဝံယံးရမံယၤတဲဘၣ်အဝဲသ့ၣ်လၢ အဝဲသ့ၣ်အိၣ်လၢတၢ်လဲၤခီဖျိ လၢကုၢ်အလီၢ်ဘၣ်ဆၣ် ကစၢ်ယွၤတသးပ့ၤနီၣ်အီၤဘၣ်အဂ့ၢ်, ကစၢ်ယွၤအတၢ်တိာ်ရဲၣ်ကျဲၤလၢအဂီၢ်ဆူညါန့ၣ်အိၣ်ဝဲလီၤတံၢ်လီၤဆဲးအဂ့ၢ်န့ၣ်လီၤ. မ့ၢ်ဒ်သိးကပီၢ်ယၢ်လီၤက့ၤစ့ၢ်ကီးအသး လၢကျဲအၢလၢအမၤဘၣ်ကစၢ်ယွၤ, ဒီးဘါထုကဖၣ်သပှၢ်ပှၢ်, ပီၢ်ယၢ်လီၤက့ၤအသးနီၢ်နီၢ်, ဒီးကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤလီၤလး လၢအဝဲသ့ၣ်တဖၣ်အဂီၢ်န့ၣ်လီၤ. လီၤဆီဒၣ်တၢ်ဖဲအဆၢဖိ 14 န့ၣ် ပာ်ဖျါထီၣ်ဝဲဒၣ်လၢကစၢ်ယွၤအတၢ်အၢၣ်လီၤ လၢအတကဒံကဒါဘၣ်, ဒီးအဝဲသ့ၣ်ကဟဲက့ၤကဒါက့ၤဘၣ်ဆူအတၢ်အိၣ်တၢ်ဆိးအလီၢ်လၢအမ့ၢ်ဝဲဒၣ် ဝ့ၢ်ယရူၤၡလ့ၣ် လၢအအိၣ်တ့ၢ်ဆိးတ့ၢ်ဝဲဒၣ်န့ၣ်လီၤ. ဘၣ်ဃးဒီးပတၢ်ဂ့ၢ်ခိၣ်တီအံၤဒီး ယနီၤဖးအီၤခံဘီန့ၣ်လီၤ. ဒ်တၢ်ဂ့ၢ်ခိၣ်တီအိၣ်ဝဲအသိးစ့ၢ်ကီးန့ၣ်လီၤ. တၢတဘီန့ၣ် မ့ၢ်ဝဲဒၣ် တၢ်ကွၢ်ကဒါက့ၤပတၢ်လဲၤခီဖျိန့ၣ်လီၤ. တၢ်ကွၢ်ကဒါက့ၤပတၢ်လဲၤခီဖျိန့ၣ်လီၤ. နီၢ်တဂၤဘၣ်တဂၤ ပတၢ်လဲၤခီဖျိအိၣ်ဝဲဒၣ် ပမ့ၢ်အုၣ်ပသးတဂၤဘၣ်တဂၤန့ၣ် ပတဲပစးထီၣ်လၢပအိၣ်ဖျဲၣ်, ပလဲၤခီဖျိဘၣ်တၢ်တဆီတဆီဒ်လဲၣ်, ပဒိၣ်ထီၣ်ဘၣ်ဒ်လဲၣ်, ပတၢ်လဲၤခီဖျိကွၢ်ဆၢၣ်မဲာ်အိၣ်ဒ်လဲၣ်, ပဘၣ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါ, ပဘၣ်ကွၢ်ဆၢၣ်မဲာ်ဒီးတၢ်က့တၢ်ကွဲး, ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ကလုာ်ကလုာ်လၢပဒိၣ်ထီၣ်တဆီဘၣ်တဆီအပူၤ ဘၣ်ဆၣ်ဒီးကစၢ်ယွၤဆိၣ်ဂ့ၤပှၤထဲလဲၣ်, ကစၢ်ယွၤလဲၤတၢ်ဒီးပှၤ, ကစၢ်ယွၤကဟုဘံၣ်ကယာ်ဘၢပှၤအဂ့ၢ်န့ၣ်, ပဝဲနီၢ်တဂၤဘၣ်တဂၤ ပမ့ၢ်ဂံၢ်ထီၣ်ဒီးအုၣ်ပသးန့ၣ် လၢာ်တန့ၢ်ကတၢၢ်တသ့ဘၣ်န့ၣ်လီၤ. အဂ့ၢ်ဒ်အံၤ, ယွၤမၤတၢ်အဒိၣ်လၢပဂီၢ်လၢ ပတၢ်လဲၤခီဖျိတဂၤဘၣ်တဂၤစုာ်စုာ်အပူၤန့ၣ်လီၤ. ဒီးအသီတခါန့ၣ် မ့ၢ်ဒၣ်ဟံၣ်ဖိဃီဖိအတၢ်လဲၤခီဖျိလီၤ. ပဟံၣ်ဖိဃီဖိ ပအိၣ်တဒူၣ်ဘၣ်တဒူၣ် ပတၢ်လဲၤခီဖျိတဒ်သိးဘၣ်. ဟံၣ်ဖိဃီဖိတနီၤနီၤ တၢ်ကီတၢ်ခဲအိၣ်ဝဲဒိၣ်မးလီၤ. တနီၤနီၤန့ၣ် တၢ်ဖံးအီၣ်မၤအီၣ်တဘၣ်လီၢ်ဘၣ်စးဒီးကဲထီၣ်တၢ်ကီတၢ်ခဲလၢဟံၣ်ဖိဃီဖိအဂီၢ်, တနီၤနီၤန့ၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, ဒီးမ့ၢ်စ့ၢ်ကီးတၢ်ကီတၢ်ခဲတၢ်ဖှီၣ်တၢ်ယာ်တမံၤ, ဒီးဟံၣ်ဖိဃီဖိသ့ၣ်တဖၣ် မုၢ်မဆါတနံၤညါအံၤ ဘၣ်အိၣ်ယံၤ ဘၣ်အိၣ်လီၤဖးလိာ်သး, တနီၤနီၤန့ၣ် မိၢ်ပၢ်ဒၣ်လဲာ်ဘၣ်လဲၤဖံးလဲၤမၤလၢတၢ်လီၢ်အယံၤဒီး ဘၣ်ပာ်တ့ၢ်ဖိဆံးဖိ လၢအဖံအဖု ဒီးဒီပုၢ်ဒီဝဲၢ်သ့ၣ်တဖၣ်အအိၣ်န့ၣ် အိၣ်စ့ၢ်ကီးဝဲဒၣ်လၢမုၢ်မဆါတနံၤညါအံၤ, ဟံၣ်ဖိဃီဖိအတၢ်လဲၤခီဖျိအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်ဒီး ဖဲပကွၢ်ကဒါက့ၤ ပတၢ်လဲၤခီဖျိသ့ၣ်တဖၣ် ကစၢ်ယွၤအိၣ်ဒီးပှၤ, ဒီးကစၢ်ယွၤတလဲၤသဒၣ်ပှၤဘၣ်န့ၣ် ပမ့ၢ်ဃုထံၣ်သ့ၣ်ညါက့ၤန့ၣ် ပကသ့ၣ်ညါဘၣ်ပဝဲလီၤတံၢ်လီၤဆဲးန့ၣ်လီၤ. ဒီးလၢတၢ်အိၣ်သးဒ်သိးအံၤအပူၤန့ၣ် ဒူသဝီအိၣ်ဆိးလီၢ်သ့ၣ်တဖၣ် တၢ်လဲၤခီဖျိကွၢ်ဆၢၣ်မဲာ် မ့ၢ်တၢ်လၢအဒိၣ်ဝဲယိာ်ဝဲစ့ၢ်ကီးန့ၣ်လီၤ. ပဒူသဝီခဲအံၤမုၢ်မဆါတနံၤညါအံၤ ပသ့ၣ်ညါဘၣ်လၢ မ့ၢ်လၢထံကီၢ်တၢ်ဒုးတၢ်ယၤ, တၢ်ဘၣ်ဂံၢ်ဂူာ်တၢ်ဒုးတၢ်ယၤအတၢ်ပိာ်ထွဲသ့ၣ်တဖၣ်အဃိသတးဒီး ဒူဖိသဝီဖိသ့ၣ်တဖၣ် ဘၣ်လဲၤအိၣ်လၢတၢ်လီၢ်အါပူၤအါတီၤ, ဘၣ်လီၤမုၢ်ပြံပြါ, တၢ်ဖံးအီၣ်မၤအီၣ်တဘၣ်ဂ့ၢ်ဘၣ်ဝီ, ဘၣ်အိၣ်လၢဝးစုထံခီၣ်ထံး, ဘၣ်လဲၤအိၣ်လၢဝ့ၢ်ခိၣ်ပျီပူၤ, တနီၤနီၤလၢပၢၢ်ထံးဘ့လးလၢသ့ၣ်ခီၣ်ထံးဝၣ်ခီၣ်ထံး, လၢကစၢၢ်ခံကလိကျါလၢတၢ်လီၢ်အါပူၤအါတီၤ, တၢ်လဲၤခီဖျိသ့ၣ်တဖၣ်အံၤအပူၤန့ၣ်ဒီး ပမ့ၢ်ကွၢ်န့ၣ် ကစၢ်ယွၤအိၣ်ဝဲဒၣ်, ဒီးပဒူသဝီသ့ၣ်တဖၣ်မ့ၢ်အိၣ်ဒီးတၢ်လဲၤခီဖျိဘၣ်ဆၣ်ဒီး ကစၢ်ယွၤအိၣ်လၢပတၢ်လဲၤခီဖျိအပူၤ, ကစၢ်ယွၤဒ်အမ့ၢ်တၢ်မုၢ်လၢ်အကစၢ်အသိးန့ၣ်ဒီး အဝဲမၤဘၣ်လီၢ်ဘၣ်စးက့ၤ ပဒူသဝီတၢ်အိၣ်တၢ်ဆိးအလီၢ်သ့ၣ်တဖၣ် လၢပဂီၢ် လၢမုၢ်နံၤလၢအကဟဲနုာ်သ့ဝဲဒၣ်န့ၣ်လီၤ. အိၣ်စ့ၢ်ကီးဒီး ခရံာ်တၢ်အိၣ်ဖှိၣ်တဖၣ်အတၢ်လဲၤခီဖျိလီၤ. မုၢ်မဆါတနံၤညါအံၤ ခရံာ်တၢ်အိၣ်ဖှိၣ်သ့ၣ်တဖၣ် ပတဲလၢပတၢ်သူၣ်လီၤဆီလီၤလၢအိၣ်ဖျါလၢမဲာ်ချံအဖီလာ်န့ၣ်ဒီးမ့ၢ်ဝဲဒၣ် ပဒူသဝီပအိၣ်ဆိးလီၢ်, ပအိၣ်ဒီး ပသရိာ်စိမိၤ ပအိၣ်ဒီးပဘျီၣ်သ့ၣ်တဖၣ်, ဘၣ်ဆၣ်ဒီး ဟံၣ်ဃီမ့ၢ်ဂ့ၤ, သရိာ်မ့ၢ်ဂ့ၤ, ဘျီၣ်မ့ၢ်ဂ့ၤ, ဟးဂူာ်ဟးဂီၤကွံာ်ဝဲဒၣ်, ဒီးမ့ၢ်တၢ်ကီတၢ်ခဲလီၤ. ဒီးတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ခိၣ်နၢ် ဒီးဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးန့ၣ် ဘၣ်အိၣ်ယံၤလိာ်သး မၤတဘၣ်. ဘၣ်ဆၣ်ဒီး လၢတၢ်လဲၤခီဖျိ ခရံာ်တၢ်အိၣ်ဖှိၣ်အတၢ်လဲၤခီဖျိတဖၣ်အပူၤန့ၣ် ကစၢ်ယွၤသ့ၣ်ညါဝဲလီၤတံၢ်လီၤဆဲး, ပတၢ်ဘၣ်ကွၢ်ဆၢၣ်မဲာ်အိၣ်ဒ်လဲၣ်န့ၣ်သ့ၣ်ညါဝဲ. ထဲတမံၤန့ၣ် ဖဲပအိၣ်အလီၢ် ပကရ့ဒီးအီၤ, ပကသ့ၣ်နီၣ်လိာ်သကိးပဂီၢ် လၢတၢ်ထုကဖၣ် ပကဆၢဂ့ၤဆၢဝါဟ့ၣ်ဂံၢ်ဘါလိာ်သကိးပသး တိစၢၤမၤစၢၤလိာ်သကိးပသး, မၤသကိးတၢ်လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ် လၢကျဲလၢပမၤသ့န့ၣ် မ့ၢ်တၢ်လၢအကါဒိၣ်. အဝဲအံၤမ့ၢ်စ့ၢ်ကီးတၢ်ဂ့ၢ်တမံၤ လၢပတၢ်ကွၢ်ကဒါက့ၤပတၢ်လဲၤခီဖျိန့ၣ်လီၤ. အိၣ်စ့ၢ်ကီးဒီးပပှၤကလုာ်အတၢ်လဲၤခီဖျိလီၤ. ပမ့ၢ်တဲဒ်ဒီးဒိၣ်ဝဲအါဝဲလီၤ. တၢ်လဲၤခီဖျိအါနံၣ်အါလါ, အနံၣ်လၢအဆံ အလါလၢအကယၤတဖၣ်, ဘၣ်ဆၣ်ဒီးတၢ်တိာ်တၢ်မုၢ်လၢ် တလၢထီၣ်ပှဲၤထီၣ်ဒံးဘၣ်. တၢ်လဲၤခီဖျိအိၣ်စ့ၢ်ကီးဝဲဒၣ်ဒံး လၢပှၤကလုာ် လၢအတီခိၣ်ရိၣ်မဲလၢထံကီၢ်ပှၤကလုာ်ဂဲၤလိာ်ကျဲးစၢးတၢ်, အဝဲန့ၣ်န့ၣ် တၢ်လဲၤခီဖျိအိၣ်ဝဲဒၣ် တၢ်ဂဲၤလိာ်အိၣ်ဝဲဖၢမုၢ်, ဒီးပမ့ၢ်ကွၢ်ကဒါက့ၤစ့ၢ်ကီးန့ၣ်ဒီး လၢတၢ်အသးကံၢ်ပူၤန့ၣ် ကစၢ်ယွၤဆှၢတ့ၢ်လံပှၤ, ဆှၢပှၤဒီး ကဆှၢဒံးပပှၤကလုာ်ဆူညါန့ၣ်လီၤ. ပတၢ်သးခုကစီၣ်တၢ်ဖံးတၢ်မၤအတၢ်လဲၤခီဖျိ, မုၢ်မဆါတနံၤညါအံၤ ပမ့ၢ်တဲန့ၣ် ပကီၢ်ဆီထံး ကစၢ်တၢ်ခ့တၢ်ပှၤသ့ၣ်တဖၣ်, ဒီးပတၢ်အိၣ်သးခဲအံၤန့ၣ် ပဘၣ်အိၣ်ယံၤလိာ်ပသး, ပအိၣ်တဂၤတပူၤတဂၤတတီၤလီၤ. တနီၤန့ၣ်အိၣ်လၢဝ့ၢ်ခိၣ်ပျီပူၤ, တနီၤန့ၣ်အိၣ်လၢပၢထံးဘ့လး, ဝဲခဲအံၤဒီး ယအိၣ်လၢလၢၢ်ဒိၣ်ပူၤဖဲအံၤ, တနီၤဒီးကအိၣ်လၢကစၢၢ်ခံကလိကျါ, ပအိၣ်လၢတၢ်လီၢ်အါပူၤအါတီၤလီၤ. ဘၣ်ဆၣ်ဒီး ကစၢ်ယွၤမၤတၢ်လၢအခီၣ်ထံးပၢၢ်လၢအကတၢၢ် ပတနၢ်ပၢၢ်ဘၣ်. ဒီးတၢ်လၢပမၤသ့ဒီးပမၤလီၤ. အဃိသတးဒီး တၢ်လၢပမၤအီၤတသ့န့ၣ် ပနာ်လၢကစၢ်ယွၤကမၤတၢ်လီၤလး ကဒုးလၢထီၣ်ပှဲၤထီၣ်တၢ်ဖံးတၢ်မၤလၢအကတီၢ်ဒၣ်ဝဲသပှၢ်တၢၢ်န့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤခဲလၢာ်သ့ၣ်ဧၢ, တၢ်မၤအသးတဖၣ်အံၤ ပဘၣ်ကွၢ်ဆၢၣ်မဲာ်အီၤတုၤဒၣ်လဲာ် ပအိၣ်လၢပှၤအါဂၤအကျါန့ၣ် ပအိၣ်သကိးဒီးပှၤအဂၤကစီဒီ, ဘၣ်ဆၣ်အါစုအါဘျီပဆိကမိၣ်လၢပအိၣ်ထဲတဂၤဧိၤ, ပှၤကလီၤဝါဖိတဲဒၣ် loneliness န့ၣ်အိၣ်ဝဲဒၣ်န့ၣ်လီၤ. ဒ်လဲၣ်ဂ့ၤဂ့ၤ, ပမ့ၢ်အိၣ်ယံၤလိာ်သးဘၣ်ဆၣ်, ပမ့ၢ်အိၣ်လီၤမုၢ်ပူပြါဘၣ်ဆၣ်, ကစၢ်ယွၤအိၣ်ဒီးပှၤ, ကစၢ်ယွၤလဲၤတၢ်ဒီးပှၤ, ကစၢ်ယွၤကွၢ်တၢ်လၢပဘၢၣ်စၢၤန့ၣ်လီၤ. မ်ပကကွၢ်ကဒါက့ၤပတၢ်လဲၤခီဖျိ, ဒီးပလၢၢ်သ့ၣ်ညါလီၤတံၢ်သကိးဘၣ်ကစၢ်ယွၤအတၢ်အဲၣ်, ဒီးအတၢ်အိၣ်ဒီးပှၤန့ၣ်တက့ၢ်. လံာ်ထါစံးထီၣ်ပတြၢၤ ယုၢ် 103 အဆၢဖိ 2 အကတၢၢ်ဖိန့ၣ်တဲဒၣ်လဲၣ်, ဒီးအတၢ်မၤဂ့ၤတဖၣ်န့ၣ် ပသုတသးပ့ၤနီၣ်နီတမံၤတဂ့ၤ. လၢတၢ်လဲၤခီဖျိတဖၣ်အပူၤ, ဖဲပကွၢ်ကဒါက့ၤဒီး ပကသ့ၣ်ညါသပှၢ်တၢၢ်လၢကစၢ်ယွၤအိၣ်ဒီးပှၤန့ၣ်လီၤ. ခံဘီတဘီန့ၣ်, တၢ်နာ်န့ၢ်ယွၤလၢလၢပှဲၤပှဲၤ လၢပတၢ်အိၣ်မူဆူညါအဂီၢ်န့ၣ်လီၤ. တၢ်နာ်န့ၢ်ယွၤလၢလၢပှဲၤပှဲၤ လၢပတၢ်အိၣ်မူဆူညါအဂီၢ်န့ၣ်လီၤ. မ့ၢ်ဝဲဒၣ်တၢ်အးလီၤစ့ၢ်ကီးပသးလၢကစၢ်ယွၤအစုပူၤ လၢလၢပှဲၤပှဲၤန့ၣ်လီၤ. တၢ်အံၤန့ၣ်မ့ၢ်တၢ်အးလီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့ လၢလၢပှဲၤပှဲၤ, ဒီးလၢပတၢ်လဲၤခီဖျိသ့ၣ်တဖၣ်န့ၣ် ဒုးသ့ၣ်ညါပှၤလၢ တၢ်လၢအအိၣ်ဒီးပှၤတဖၣ်န့ၣ် တမ့ၢ်ပတၢ်ဘၣ်. ဆၢကတီၢ်ခဲအံၤ ထံကီၢ်တၢ်အိၣ်သး တၢ်ဒုးတၢ်ယၤတဖၣ်အဃိ, ဟံၣ်ဃီအိၣ်ဆိးလီၢ် တၢ်ဖံးအီၣ်မၤအီၣ်အလီၢ်တဖၣ်န့ၣ် လီၤဃီဟးဂီၤ, ပမၤတၢ်မနုၤမးတဘၣ်ဘၣ်. တၢ်မၤအသးတဖၣ်အံၤ ဟ့ၣ်ပှၤတၢ်သိၣ်လိအါမးစ့ၢ်ကီး, ဒီးဆီၣ်ထီၣ်ပှၤ, ဆီၣ်တခူထီၣ်ပှၤ လၢပကဟ့ၣ်လီၤပသးလၢယွၤအစုပူၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, တၢ်နာ်န့ၢ်ယွၤလၢလၢပှဲၤပှဲၤန့ၣ် မ့ၢ်တၢ်အးလီၤပတၢ်အဲၣ်ဒိးတဖၣ်, ပတၢ်တိာ်ရဲၣ်ကျဲၤတဖၣ်, ပသးတၢ်ဆၢန့ၢ်တဖၣ်, ဒီးပတၢ်ခဲလၢာ်လၢအအိၣ်ဒီးပှၤ ဆူကစၢ်ယွၤအစုပူၤန့ၣ်လီၤ. ခဲမုၢ်ဆ့ၣ်, ခဲကၢၣ်တနွံ, ခဲကၢၣ်တလါ, ခဲကၢၣ်တနံၣ်, တၢ်ကမၤအသးဒီးပှၤဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ပသံကွၢ်လိာ်ပသး, တၢ်စံးဆၢတဖျါလီၤတံၢ်လီၤဆဲးဘၣ်. အိၣ်ဒၣ်ပဆိကမိၣ်ပတယာ်, ဒီးပတဲလိာ်ပသးဒ်ပထံၣ်ဒီးပဆိကမိၣ်အသိးန့ၣ်လီၤ. ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ပှၤလၢအထံၣ်သ့ၣ်ညါလီၤတံၢ်တၢ်ကမၤအသးဆူညါန့ၣ် မ့ၢ်ဒၣ်ထဲယွၤတဂၤဧိၤလၢအအိၣ်တ့ၢ်ဒီးပှၤဒီးဆှၢတ့ၢ်ပှၤ, အိၣ်ဒီးပှၤခဲအံၤ, ဒီးသ့ၣ်ညါဆိတၢ်ကမၤအသးဆူညါ, ဒီးအၢၣ်လီၤစ့ၢ်ကီးတၢ်ဒီးပှၤလၢကအိၣ်ဒီးပှၤ, ဒီးလဲၤတၢ်ဒီးပှၤဆူညါတုၤလၢတၢ်လၢတၢ်ပှဲၤန့ၣ်လီၤ. ဖဲ 2029 နံၣ်ခဲကၢၢ်န့ၣ် ပကီၢ်ဆီထံး ကပှဲၤထီၣ်ဝဲဒၣ် 175 နံၣ်လီၤ. ပကီၢ်ဆီထံးစးထီၣ်သူၣ်လီၤသးလၢ 1854 နံၣ်, ဒီးဖဲ 2029 ကကၢၢ်အံၤဒီး ကပှဲၤထီၣ်ဝဲဒၣ် 175 နံၣ်န့ၣ်လီၤ. ပအိၣ်ဒီးတၢ်တူၢ်သူၣ်ပာ်သးလၢပကဂံၢ်ထီၣ်ဘၣ်က့ၤ ယွၤအဘျုးယွၤအတၢ်ဆှၢပကီၢ်ဆီထံး, ပကီၢ်ဆီထံးခရံာ်တၢ်အိၣ်ဖှိၣ်တဖၣ် ဖိလံၤပျဲၢ်ဘီၣ်တဖၣ် ပမုၢ်လၢ်ဒီးပနာ်လၢ ကစၢ်ယွၤကအိၣ်ဒီးပှၤလၢပတၢ်တိာ်ရဲၣ်ကျဲၤအံၤအပူၤ, ပအးလီၤပသးလၢကစၢ်ယွၤအစုပူၤ လၢပကမၤဘၣ်တၢ်စံးဘျုးစံးဖှိၣ်ဖးဒိၣ်ဖးဒိၣ်န့ၣ်လီၤ. တၢ်ကမၤအသးဆူညါဒ်ပတသ့ၣ်ညါဘၣ်, ပနာ်နီၢ်နီၢ်လၢကစၢ်ယွၤကဒုးလၢထီၣ်ပှဲၤထီၣ်တၢ်ဖံးတၢ်မၤဒ်အကတီၢ်ဒၣ်ဝဲန့ၣ်လီၤ. မ်ပကအးလီၤသကိးစ့ၢ်ကီးပသးလၢကစၢ်ယွၤအစုပူၤလၢတၢ်ကိးမံၤဒဲး, ဒီးဒိးန့ၢ်ဘၣ်သးအတၢ်ဃူတၢ်မုာ်လၢကစၢ်ယွၤအပူၤန့ၣ်တက့ၢ်. လံာ်ရိမ့ၤ ဆၢဒိၣ် 8 ဆၢဖိ 28 တဲဝဲဒၣ်, ဒီးပသ့ၣ်ညါလၢပှၤလၢအအဲၣ်ကစၢ်ယွၤ, ပှၤလၢအဘၣ်တၢ်ကိးအီၤဒ်အတၢ်ကူၣ်ပာ်အသိးန့ၣ်, ကစၢ်ယွၤမၤဃုာ်တၢ်ဒီးအီၤလၢတၢ်ခဲလၢာ်အပူၤ, လၢတၢ်ဂ့ၤအဂီၢ်န့ၣ်လီၤ. တၢ်ကတိၤလၢခံမ့ၢ်ဒ်အံၤလီၤ. တၢ်သ့ဃုထံၣ်သ့ၣ်ညါဒီးဂံၢ်ထီၣ်က့ၤယွၤအဘျုးလၢပတၢ်လဲၤခီဖျိအပူၤန့ၣ်, မ့ၢ်ပှၤခရံာ်ဖိအတၢ်အိၣ်မူအနီၢ်သံး, ဒီးတၢ်အးလီၤသးလၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်, မ့ၢ်ခရံာ်ဖိအတၢ်အိၣ်မူအကံၢ်အစီန့ၣ်လီၤ. ပဂံၢ်ထီၣ်က့ၤယွၤအတၢ်ပၢတၢ်ဆှၢအတၢ်ကဟုကယာ်ပှၤ, ယွၤအဘျုးအဖှိၣ်တဖၣ်အဃိ, ပဒိးန့ၢ်ဘၣ်သးသဟီၣ်, တၢ်ဂံၢ်တၢ်ဘါသီလၢယွၤဟ့ၣ်ပှၤ, ဒီးပအးလီၤပသးလၢယွၤအစုပူၤအဃိန့ၣ် ပဂံၢ်ဆူၣ်ထီၣ်ပဘါဆူၣ်ထီၣ်, လၢပကလဲၤခီဖျိမုၢ်နံၤလၢအကဟဲဆူညါတဖၣ်န့ၣ်လီၤ. တၢ်နာ်န့ၢ်ယွၤ, ဒီးတၢ်အးလီၤပသးလၢာ်လၢာ်ဆ့ဆ့လၢယွၤစုပူၤအဃိန့ၣ်, ပအိၣ်မူဒ်ယွၤအတၢ်ဘၣ်သး, ပထူၣ်ဖျဲးထီၣ်ကွံာ်လၢတၢ်ဒဲးဘးအက့ၢ်အဂီၤတဖၣ်, ဒီးပတၢ်ဝံတၢ်ယိးဖှံလီၤဝဲဒၣ်န့ၣ်လီၤ. ပဒိးန့ၢ်ဘၣ်စ့ၢ်ကီးသးအတၢ်ဃူတၢ်မုာ်, ပထူၣ်ဖျဲးထီၣ်ကွံာ်လၢတၢ်အဲၣ်လီၤပသး, ဒီးခီဖျိယွၤအတၢ်အဲၣ်တၢ်သးကညီၤအဃိန့ၣ် ပဒိးန့ၢ်ဘၣ်သးအတၢ်ဘံၣ်တၢ်ဘၢ, ဖဲသးသမူအကလံၤမုၢ်ဘၣ်ပှၤအကတီၢ်ဒၣ်လဲာ်န့ၣ်လီၤ. တကးဒံးဘၣ်, ပတၢ်အိၣ်မူဒီတခါညါလဲလိာ်ကွံာ်အသး, ပတၢ်ဂံၢ်စၢ်ဘါစၢ်တဖၣ်ဟါမၢ်ကွံာ်ဝဲ, ဒီးဒုးပှဲၤပှၤဒီးတၢ်ဂံၢ်ဆူၣ်ဘါဆူၣ်လၢကစၢ်ယွၤအပူၤန့ၣ်လီၤ. လံာ်မးသဲ ဆၢဒိၣ် 28 ဆၢဖိ 20 ဖဲန့ၣ်ကစၢ်ခရံာ်အၢၣ်လီၤတၢ်ဒီးပှၤ ဒီးတဲဝဲဒၣ်, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်န့ၣ်လီၤ. အဃိဒီး, ဒီပုၢ်ဝဲၢ်သးဘိလၢတၢ်အီၣ်ခဲလၢာ်သ့ၣ်ဧၢ, မ်ပကကွၢ်ကဒါက့ၤသကိးပတၢ်လဲၤခီဖျိ, သ့ၣ်ညါလီၤတံၢ်ယွၤအတၢ်အဲၣ်, ဒီးနာ်န့ၢ်ယွၤ, အးလီၤပသးလၢယွၤအစုပူၤလၢလၢပှဲၤပှဲၤ, ဒီးပကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ ကိးဒံကိးဂၤဒဲးသပှၢ်တၢၢ်န့ၣ်လီၤ. ယွၤဆိၣ်ဂ့ၤကလုၢ်ကထါ, တၢ်တိၢ်ဟ့ၣ်ဂံၢ်ဘါ, ဒီးကစၢ်ယွၤကလုၢ်ကထါအံၤကမူလၢပပူၤတဂၤဒီးကိးဒံကိးဂၤဒဲးအပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပတံၤသရၣ်ဒိၣ် နီၢ်စၢ်ဒၣ်ဝဲလၢအတၢ်ဟ့ၣ်ဂံၢ်ဘါပှၤ, ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီအံၤန့ၣ်နီၢ်, ယနာ်သပှၢ်တၢၢ်လၢ ကဲထီၣ်သးတၢ်ဂံၢ်တၢ်ဘါ ဒီးတၢ်အိၣ်မူခိၣ်တဃၣ်လၢပသးသမူတၢ်လဲၤဆူညါအပူၤစ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်န့ၣ်နီၢ်, တချုးလၢပလဲၤဒံးဆူတၢ်ထုကဖၣ်ဆၢကတီၢ်ဒံးဘၣ်ဒီး, တၢ်ဆိကတၢၢ် ပသးခုဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မး လၢပဒိးန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ်, ဒီးလၢပဘူၣ်ထီၣ်ဘါထီၣ်ဘၣ်ပကစၢ်ယွၤ လၢတၢ်သဘျ့သူၣ်သဘျ့သးအဃိဒီး ပစံးဘျုးကစၢ်ယွၤဘျုးဖှိၣ်, ဒီးပစံးဘျုးဘၣ်က့ၤ ပခိၣ်ပနၢ်သရၣ်သမါသ့ၣ်တဖၣ် လၢမၤသကိးတၢ်ဒီးယၤ, ဒီးလီၤဆီဒၣ်တၢ် ပစံးဘျုးဘၣ်က့ၤ ပလၢၢ်ဒိၣ်ခရံာ်တၢ်အိၣ်ဖှိၣ် လၢတၢ်ဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ တနွံဘၣ်တနွံ, ခီဖျိလၢပမၤသကိးဘၣ်တၢ်အဃိဒီး ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ်လၢမၤသကိးတၢ်ဒီးယၤ လၢခီဖျိလၢတၢ်ဒ့တၢ်အူမ့ၢ်ဂ့ၤ, ဒ်န့ၣ်အသိး ပူၤဒ့မုၢ်သရၣ်မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ်အဂ့ၤကတၢၢ်, ဒီးရၤလီၤန့ၢ်ပှၤတၢ်ကစီၣ် အဃိဒီးပစံးဘျုးဘၣ်က့ၤအီၤ, ဒီးတကးဒံးဘၣ်နီၣ် ပစံးဘျုးဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်ဒီးပှၤ လၢသရိာ်စိမိၢ်ပူၤမ့ၢ်ဂ့ၤ, ဒ်န့ၣ်အသိး လၢတၢ်လီၢ်အါဒံအါတီၤ လၢတၢ်သးတဖျၢၣ်ဃီ အဃိဒီးပစံးဘျုးဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးဆိပာ်စၢၤစ့ၢ်ကီး ပဝဲၢ်သရၣ်စၢ်စံ လၢကကအဝဲကဘါထုကဖၣ် ဒီးကဆှၢပှၤလၢတၢ်ထုကဖၣ်အလၢပှဲၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးဆိပာ်စၢၤစ့ၢ်ကီး ပသရၣ်ဒိၣ်လၢ အဝဲကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ်နီၣ် တချုးလၢပလဲၤဒံးဆူပတၢ်ထုကဖၣ်ဒံးဘၣ်န့ၣ်နီၣ် တၢ်ထုကဖၣ်အဂ့ၢ်ဒ်န့ၣ်နီၣ် ပကသ့ၣ်နီၣ်ဘါထုကဖၣ်ဆၢဆၢဘၣ်က့ၤ ပှၤလၢချုးန့ၢ်နုာ်ဖျဲးဆၢက့ၤ ဒီးလီၤဆီဒၣ်တၢ်တဂီၤညါအံၤန့ၣ်နီၣ် ပဖံဖံသရၣ်မုၣ်ဟဲလံနၤ အဝဲချုးန့ၢ်ဝဲဒၣ်နုာ်ဖျဲးဆၢက့ၤ အဃိသတးဒီးနီၣ် ပကဆၢဂ့ၤဆၢဝါဘၣ်က့ၤ ပဖံဖံသရၣ်မုၣ် လၢအသးသမူတၢ်လဲၤဆူညါ ကချုးန့ၢ်ဒ်နုာ်ဖျဲးဆၢက့ၤအဝီတဖၣ်အဝီ ဒီးကအိၣ်ဆူၣ်အိၣ်ချ့ပှဲၤဘူၣ်ပှဲၤဘါ ဒီးကထံၣ်ဘၣ်ဒံးဖိလံၤသ့ၣ်တဖၣ် လဲၤတၢ်လၢကျဲမုၢ်ကျဲတီအဂီၢ်န့ၣ်နီၣ် ပလိၣ်ဘၣ်တၢ်ထုကဖၣ်လၢပဖံဖံသရၣ်မုၣ်အဂီၢ် ဒီးဒ်န့ၣ်အသိးနီၣ် ပှၤလၢချုးန့ၢ်နုာ်ဖျဲးဆၢက့ၤအဂုၤအဂၤသ့ၣ်တဖၣ်ဒုးကအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီးနီၣ် ပမ့ၢ်တသ့ၣ်ညါခဲလၢာ်ဘၣ်ဆၣ် ကစၢ်သ့ၣ်ညါအဃိသတးဒီးနီၣ် ပကဆၢဆၢဘၣ်က့ၤ ပှၤလၢချုးန့ၢ်နုာ်ဖျဲးဆၢက့ၤ လၢတလါညါအံၤ ဒီးလီၤဆီဒၣ်တၢ်တနံၤညါအံၤ တဂၤဒီးကိးဒံနီၢ်ဂၤဒဲး ဒီးပှၤလၢအချုးန့ၢ်ဝဲဒၣ် နံၣ်သးခုသ့ၣ်တဖၣ်န့ၣ်ကအိၣ် အဃိသတးဒီးနီၣ် ပကသ့ၣ်နီၣ်ဘါထုကဖၣ်ဆၢဆၢဘၣ်က့ၤ ပှၤလၢချုးန့ၢ်နံၣ်သးခုသ့ၣ်တဖၣ် ဒီးဒ်န့ၣ်အသိး တၢ်ထုကဖၣ်အဂ့ၢ်အဂုၤအဂၤဒုးနီၣ် ဒ်အမ့ၢ်ဝဲဒၣ် ညီနုၢ်ပသ့ၣ်နီၣ်ဆၢဆၢဘၣ်က့ၤ ပှၤဘၣ်ဆူးဘၣ်ဆါ ဒီးတကးဒံးဘၣ်နီၣ် လၢထံကီၢ်ဂီၤ ဒီးပှၤဘၣ်ကီဘၣ်ခဲ တဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤန့ၣ်နီၣ် တချုးလၢ ပလဲၤဒံးဆူတၢ်ထုကဖၣ်လၢပှဲၤဒံးဘၣ်ဒီး ပအိၣ်ဒီးပတၢ်ရဲၣ်တၢ်ကျဲၤ လၢအမ့ၢ်ဝဲဒၣ်နီၣ် ပဖံဖံသရၣ်မုၣ်အဂီၢ် အိၣ်စ့ၢ်ကီးဒီး ကိၣ်ခဲဖိတလိၣ်အဃိသတးဒီး ဆၢကတီၢ်ခဲအံၤန့ၣ်နီၣ် ပကွဲမုာ်ဘၣ် ပဖံသရၣ်မုၣ် လၢကဟဲဝဲဒၣ်ဆူတၢ်မဲာ်ညါ ဒီးပဒိးအးလီၤလၢပသရၣ်ဒိၣ်အစုပူၤလၢပှဲၤန့ၣ်လီၤ. ပစံးဘျုးကစၢ်ယွၤလီၤ. ကစၢ်ယွၤမၤတၢ်အဒိၣ် လၢတၢ်ဆၢကတီၢ်ကိးကတီၢ်ဒဲး ဒ်တနံၤအံၤပကိးန့ၣ်ရဲၣ် ဒုးသ့ၣ်နီၣ်ထီၣ်က့ၤပှၤ တၢ်အိၣ်သးအလၢာ်မံဆီတလဲသးဒ်လဲၣ်ဒ်လဲၣ်ဘၣ်ဆၣ် ပဝဲသ့ၣ်တဖၣ် ပကနာ်န့ၢ်ကစၢ်ယွၤအါထီၣ်အါထီၣ်အဂီၢ်န့ၣ်လီၤ. ဒီးတချုးလၢပဖံ ပချုးအမိၢ်ပၢ် ပှၤသ့ၣ်တဖၣ် အူ ဖံးမဲာ်အူဒီးခွဲးလီၤဒံးခဲအံၤဘၣ်ဒီး တနံၤညါအံၤ ပဃ့ကညးလၢပယါသရၣ်မုၣ်စၢ်လါမုၢ် တနံၤညါအံၤဒ်ဆိကမိၣ်ဝဲဒၣ် ကကတဲာ်ကတီၤဃာ်သးအပြည့်အဝ ကကတၢ်ဆၢဂ့ၤဆၢဝါ ဖဲန့ၣ်တဂၤဃ့ကညးဃုာ်လၢအပၢ် စ့ၢ်ကီးကဟဲထီၣ်လၢတၢ်ဖီခိၣ် ညါစၢ်လါမၤဝဲဒၣ် ထါဆၢဂ့ၤမ့ၢ်ဝံၤဒီး အပၢ်ဒီးအမိၢ် ပှၤသ့ၣ်တဖၣ်ကဒွဲၣ်ဒီး ပၢ်ကဒွဲၣ်န့ၢ်ဝဲဒၣ်အမိၢ် ပသ့ခဲအံၤမဲာ်အူ ဒီးအဝဲသ့ၣ်ကအူပံာ်သကိးဝဲဒၣ် ဒီးပခွဲးလီၤသကိးဝဲဒၣ်ခဲအံၤ မၤပကလဲၤက့ၤလၢတၢ်ထုကဖၣ်န့ၣ်လီၤ. ခဲအံၤပကွဲမုာ်ညါသရၣ်မုၣ်စၢ်လါမုၢ် လၢတၢ်ဆၢဂ့ၤအထါ လၢတနံၤညါအံၤ ဖံမိၢ်လၢချံတနံၤဖျဲၣ်ဆၢက့ၤ အဝဲန့ၣ်က့ၤဆိကမ့ၢ်လီၤ 21 22 ဧါ 22 ဧါတဘျီဘျီလီၤ. အဂ့ၢ်ဒ်လဲၣ် အဝဲဒ်ပမ့ၢ်ပှၤမူခိၣ်ဖိအဃိသတးန့ၣ် ပသးတပှၢ်နီတဘျီဘၣ်. အဃိန့ၣ် ပနာ်သပှၢ်ကတၢၢ်လၢမိၢ်စ့ၢ်ကီး အဝဲဒၣ် အိၣ်ဒၣ်အနံၣ်အလါအါထီၣ်လီၤ လၢတၢ်ရ့ဒီးကစၢ်ယွၤဒ်အသး အိၣ်ဒၣ်သံကစဲးထီဘိအဃိန့ၣ်လီၤ. ညါစၢ်လီၤ. Happy birthday ဖံဖံ. အကလုၢ်ဖိဆံးဆံးဝဲနထံၣ်ဧါ. ကဲ, တနံၤညါအံၤန့ၣ်န့ၣ်ဒီး မ့ၢ်ဝဲဒၣ်ဖံဖံအနံၣ်အိၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ် 73 နံၣ်, အဃိဒီးပကဆၢဂ့ၤဆၢဝါအီၤလၢထါန့ၣ်လီၤ. 2025 နံၣ်, နံၣ်အိၣ်ဖျဲၣ် 73 နံၣ်, September 28, နံၣ်အိၣ်ဖျဲၣ် 7 နံၣ်ကဒီး, 73 နံၣ်ပှဲၤထီၣ်နဲ, ပဟဲဒီးပဆၢဂ့ၤပဝဲ, ခရံာ်တၢ်အိၣ်ဖှိၣ်အဂံၢ်ဘါ, သ့ၣ်ညါယွၤဟ့ၣ်နၤမူဒါ, ဂီၤထၢၣ်သၢတၢ်ဘါကတီၢ်, မၤလၤကပီၤယွၤနီၢ်နီၢ်, တုၤယွၤအိၣ်ဒီးနၤသတး, ကဲဘျုးယွၤဂီၢ်တစိၤသး, လဲၤခီဖျိမုၢ်နံၤတဖၣ်, မ့ၢ်ထဲယွၤအဘျုးလီၤဘၣ်, ဖံဖံသိၣ်လိဝဲတီၤဘျီ, အါနံၣ်အါလါကစီဒီ, အခိၣ်သူဖိဝါဘၣ်ဆၣ်, ကလုၢ်လီၤဂာ်ဒၣ်ဖိသၣ်, သးဝံၣ်တၢ်ကလုၢ်မုာ်မး, ထီဘိစံးထီၣ်ပတြၢၤယွၤ, နဃံနလၤနလီၤအဲၣ်, တနံၤအံၤနနံၤအိၣ်ဖျဲၣ်, ဖံသရၣ်မုၣ်ဟ့ၣ်လံနၤ, တၢ်ဃံတၢ်လၤတလီၤမၢ် အဖိအိၣ်ဝဲ အဖိအိၣ်ခဲလၢာ်လွံၢ်ဂၤ, ဆီဟံၣ်ဆီဃီဝဲသၢဂၤ, ဖိသၣ်ခွါသရၣ်စတံ, ထီဘိမ့ၢ်ပှၤအသးဖှံ, တၢ်သ့တၢ်လၢ်ဒ့ဝဲတၢ်, ဟ့ၣ်ခီဆူဖိလံၤတဖၣ်, လီၤဘှံးလီၤတီၤတဘျီဘျီ, မံဘၣ်သးအကိာ်ပူၤအီ မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်, ဆၢဂ့ၤဘၣ်ယဲနၤဒိၣ်ဒိၣ်, နံၣ်သီလၢကခီဖျိဘၣ်, ဆၢဂ့ၤနၤဒီးထုကဖၣ်, ဖုဖုအိၣ်လၢဝ့ၢ်တကူၣ်, ဖံဖံနၢ်ဟူအိၣ်တဆူၣ်, ဖံဖံက့ၤတုၤတဘျီဃီ, ဖုဖုအိၣ်ဆူၣ်ထီၣ်က့ၤလီၤ. တၢ်အဲၣ်ကမ့ၢ်တၢ်အဲၣ်တီ, ကလုၢ်တီတီသးတီတီ, ကလုၢ်ဒီးသးတဖျၢၣ်ဃီ, တၢ်အိၣ်မူကဲဒိထီၣ်ထီ, နံၣ်လၢအကယၤကယၤ, ဆၢလၢယွၤကပာ်မူနၤ, နံၣ်သီလၢကခီဖျိနဲ, လၢနဂီၢ်ထုကဖၣ်ယဲ, ဖိမုၣ်ဖိခွါယွၤဟ့ၣ်သါ, ဃုာ်ဒီးနလံၤမုၣ်လံၤခွါ, မၤယွၤတၢ်ဟ့ၣ်လီၤအသး, တၢ်ဆိၣ်ဂ့ၤယွၤကတီၤဃာ်, စံးဘျုးပှၤကိးဂၤလၢဟဲ, မ်သုကမၤန့ၢ်အီၣ်ကဲ, မ်သုကပူၤဒုၣ်ပူၤဒါ, မ့ၢ်ပတၢ်ဆၢဂ့ၤဆၢဝါ, တၢ်ဘျုး. ကဲဘၣ်, အဲၣ်ဒိးလၢတၢ်ဖီခိၣ်လံ, တချုးလၢပၢ်ဒီးအမူဒိၣ်ဒီးမ့ၣ်အူ, ဘၣ်, အဝဲသမံသးတၢ်တဘျုးကစၢ်နးတစဲးလံ, ကဲဘၣ်အဲၣ်ဒိးဒီး ကတိၤတနၢ်ဟူဧါလဲၣ်, ကွၢ်ပမဲာ်ပြုံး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 , ကဲ, တၢ်တၢ်ဒ်မ့ၢ်ဘၣ်နီၤ. ဖိတဘၣ်ယဃိယလီၤဘၣ်, ဒီးယဘၣ်ဘၣ်တၢ်ဆီၣ်တနံၤနၤမး, ခဲအံၤယန့ၢ်ခရံာ်တၢ်သိၣ်လိလၢဖီဒ့ညါ, ဒီးလၢအပုၢ်ယဒိးန့ၢ်တၢ်အိၣ်ဘှံး တၢ်ဝံဃၢစူၤခရံာ်ယဟ့ၣ်လီၤ, အဝဲအံၤက့ၤကွၢ်က့ၤယၤ, တၢ်အတၢ်မၤကွၢ်မ့ၢ်ဘၣ်ယၤ, ယ့ၣ်ၡူးမ့ၢ်ယဂံၢ်ယဘါ လၢတၢ်နးတၢ်ဖှီၣ်တၢ်ဘါယဃိယလီၤဘှါ, ဒီးယသးဘၣ်တၢ်ဆီၣ်တနံၤနၤမး, ခဲအံၤယန့ၢ်ခရံာ်တၢ်သိၣ်လိလၢဖီဒ့ညါ, ဒီးလၢအပုၢ်ယဒိးန့ၢ်တၢ်အိၣ်ဘှံး ကဲ ပကဂုာ်တၢခံသၢဒီးဖံးဒီးဖုအူဝဲလီၤ. တၢ ခံ သၢ. ကဲ တစံးဘၣ်. ကဲ ဖံဒီးဖု ဖုဖီၣ်ဃာ်ဖံအစုဒီးကိးလီၤလီၤ. တၢ ခံ သၢ. တဘီ Happy birthday to you. Happy birthday to you. Happy birthday to Phoebe. Happy birthday to you. May God bless you always. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်သးဘိယ့ၣ်ၡူးခရံာ်. ယွၤပပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပၢ်ဧၢ, လၢပသးဒီတဖျၢၣ်ညါ ပစံးဘျုးနၤဒိၣ်မးလီၤ. ပဝဲလၢပအိၣ်လၢလီၢ်ကဝီၤဖဲအံၤသ့ၣ်တဖၣ် ဒီတနၤအတၢ်မံန့ၣ်ဒီးကစၢ်ပိာ်မံပှၤ, ပမံဘၣ်မုာ်မုာ်ပူၤဖျဲးဒီးတၢ်မံမီၢ်အၢပျီၢ်သီအၢ တၢ်သီၣ်ဝံသဲကလၤ တၢ်မၤပျံၤမၤဖုး, ကစၢ်ဒုးဖုသ့နီၣ်က့ၤပှၤလၢမုၢ်ဂီၤပအိၣ်ဒီးယွၤအတၢ်ဆိၣ်ဂ့ၤ, မုၢ်နံၤအသီကဒီးတနံၤ, ဒီးမ့ၢ်စ့ၢ်ကီးကစၢ်မၤနၢၤတၢ်သံဂဲၤဆၢထၢၣ်သမူထီၣ်က့ၤအမုၢ်နံၤ, လၢပကသ့ၣ်နီၣ်ဒီးပာ်စီဆှံအီၤအဃိဒီးပၢ်ဧၢတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပအိၣ်ဒီးပဒီပုၢ်ဒီဝဲၢ် လၢအိၣ်လၢကီၢ်မုၢ်နုာ်သ့ၣ်တဖၣ်, အိၣ်လၢတၢ်ဖံးတၢ်မၤဒၣ်လဲာ် ယွၤဆှၢအဝဲသ့ၣ်တဖၣ်, ဒီးဒိးန့ၢ်ဘၣ်က့ၤကဒီးမုၢ်ဟါ လၢကမံဒီးဟံးန့ၢ်တၢ်ဂံၢ်တၢ်ဘါအသိး, တနီၤကအိၣ်လၢမုၢ်နၤယိာ်ကတီၢ်, တနီၤကအိၣ်လၢမုၢ်ဆါလၢအတၢ်ဖံးတၢ်မၤအကတီၢ်ဒၣ်လဲာ်ကအိၣ်ဝဲန့ၣ်လီၤ. ပစံးဘျုးယွၤလၢကတီၢ်နၣ်ရံၣ် ယွၤပာ်ဖှိၣ်ပှၤ လၢယွၤအခီၣ်ထံးမဲာ်ညါ လၢယွၤအတၢ်လုၢ်စီဆှံမူမ့ၢ်ဂ့ၤ, လၢဆဲးကျိးန့ၢ်တီၢ်မ့ၢ်ဂ့ၤ, လၢပကဘူၣ်ထီၣ်ဘါထီၣ်ဘၣ်ပၢ်ယွၤအဃိ ပၢ်ဧၢတၢ်ဘျုးဒိၣ်မးန့ၣ်လီၤ. မုၢ်တဂီၤအံၤပၢ်ဧၢ, ပတၢ်အိၣ်ဖျါလၢနခီၣ်ထံးမဲာ်ညါ ပဝဲတဂၤဘၣ်တဂၤ လၢတၢ်ဆၢကတီၢ်ဒၣ်ဝဲန့ၣ်ဒီး ကမ့ၢ်တၢ်လၢအဘၣ်ယွၤအသး, ဒီးပတၢ်အိၣ်ဖျါထီၣ်အဝဲစ့ၢ်ကီး ကမ့ၢ်တၢ်လၢကစၢ်ထံၣ်ပှၤ ဒ်ကစၢ်ဆၢထံၣ်ပှၤအသိး, ဒီးတၢ်လၢကစၢ်သးအိၣ်တဲပှၤစ့ၢ်ကီးန့ၣ်ဒီး ပကမူမၤထွဲအီၤအဂီၢ်န့ၣ်ဒီး ပၢ်ဧၢ, မ့ၢ်ပတၢ်ဃ့ကညးနၤစ့ၢ်ကီးန့ၣ်လီၤ. ပစံးဘျုးနၤဒိၣ်မးလၢမုၢ်တဂီၤအံၤပအိၣ်ဒီး ယွၤအကလုၢ်ကထါတၢ်မ့ၢ်တၢ်တီခီဖျိ ပပၢ်သရၣ်ဒိၣ် လၢအမ့ၢ်ပကီၢ်ဆီထံးကီၢ်နဲၣ်ရွဲၣ် တၢ်ဟ့ၣ်ခီဟ့ၣ်နီၤယွၤအကလုၢ်ကထါ, ဘၣ်ဃးဒီးပဘၣ်ကွၢ်ကဒါက့ၤပတၢ်အိၣ်မူတၢ်လဲၤခီဖျိ နာ်န့ၢ်ယွၤ အးလီၤသးလၢယွၤစုပူၤလၢလၢပှဲၤပှဲၤ, အဂ့ၢ်ဒ်လဲၣ် မုၢ်ဆါန့ၣ်တၢ်အိၣ်သးတၢ်မၤအသးသ့ၣ်တဖၣ် မ့ၢ်တၢ်လၢအလီၤပျံၤလီၤဖုးဒိၣ်မး, အဃိဒီးပစံးဘျုးယွၤဒိၣ်မး လၢပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ ခီဖျိပပၢ်သရၣ်ဒိၣ်ကစၢ်ဆိၣ်ဂ့ၤအီၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤဃုာ်ဒီးဟံၣ်ဖိဃီဖိပမၤမံၤ လၢတၢ်သိၣ်လိလၢကၠိစီဆှံဃုာ်ဒီးပုၢ်ဖိသၢဂၤလၢတၢ်မၤလိမၤဒိးဒၣ်ဝဲ ယွၤကစၢ်ဆိၣ်ဂ့ၤအီၤ ဒီးဒ်န့ၣ်အသိးဃုာ်ဒီးပကီၢ်ဆီထံး တၢ်သးခုကစီၣ်အတၢ်ဖံးတၢ်မၤ တၢ်မူထီၣ်ဂဲၤထီၣ်ဒိၣ်ထီၣ်ထီၣ်ကအိၣ်ဝဲအါန့ၢ်ဒိၣ်န့ၢ်ဒံးအလီၢ်, ပမ့ၢ်ဘၣ်အိၣ်လၢတၢ်သုးလီၢ်သုးကျဲဃ့ၢ်မှံဟးဖျိးဘၣ်ဆၣ်, ပအိၣ်ဒီးယွၤလၢအမူဝဲတဂၤထီဘိဒီးထီဘိ, အ့ၣ်လိာ်ကွၢ်လိာ်ပှၤဒီးကဟုကယာ်ပှၤအဃိဒီး ပသးတဒ့ဒီဘၣ် ပနာ်လၢမုၢ်တနံၤ ယွၤအတၢ်သးခုကစီၣ်လၢမဲာ်သကိးမဲာ် ပကထံၣ်လိာ်ဘၣ်ပသးမၤသကိးဘၣ်တၢ်အါန့ၢ်ဒိၣ်န့ၢ်ဒံးအလီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပစံးဘျုးပၢ်ယွၤဒိၣ်မးလီၤ. မုၢ်တဂီၤအံၤပအိၣ်ဒီးပဖံဖံ လံနၤနီၢ်ကစၢ်ဒၣ်ဝဲ ချုးန့ၢ်နံၤအိၣ်ဖျဲၣ်ဆၢက့ၤ 73 ဂီၤပှဲၤဒီးယွၤအတၢ်ဆိၣ်ဂ့ၤလီၤ. ပထံၣ်ဘၣ်အီၤအိၣ်ဆူၣ်အိၣ်ချ့, သူၣ်ဖှံသးညီ, ဒီးထီဘိမ့ၢ်ဖံလုၢ်ဒိၣ်ပှ့ၤဒိၣ်တဂၤ လၢကဲထီၣ်ဒိတဲာ်လၢပမဲာ်ညါ လၢတၢ်သုးဘူးသးလၢယွၤအခီၣ်ထံးမဲာ်ညါန့ၣ်လီၤ. ကစၢ်ဆိၣ်ဂ့ၤဖံဖံ, ကအိၣ်ဒံးဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး, မူဒီးမၤလၤကပီၤဘၣ်ဒံးယွၤအါန့ၢ်ဒိၣ်န့ၢ်ဒံးအလီၢ်, ဒီးဒ်န့ၣ်အသိးလၢတၢ်ဟ့ၣ်ခီဟ့ၣ်နီၤက့ၤ ဖိဆံးသ့ၣ်တဖၣ် ဖိလံၤသ့ၣ်တဖၣ်လၢ တၢ်ဒ့တၢ်အူစ့ၢ်ကီး ကစၢ်ကဆိၣ်ဂ့ၤ ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဖိလံၤကိးဂၤဒဲး လၢအဝဲဒၣ်ထီၣ်ဖိတ့ၢ်ဝဲ လၢတၢ်ဒ့တၢ်အူန့ၣ်ဒီး ပသ့ၣ်ညါတနီၤကဲထီၣ်ခိၣ်နၢ်ဖးဒိၣ်လံ, တနီၤဒ်ဒီးအိၣ်ဒံးဒၣ်လၢ တၢ်မၤလိကတီၢ်ဒၣ်လဲာ်လီၤ. ကစၢ်ကဆိၣ်ဂ့ၤက့ၤ အဖံအတၢ်ချံလၢအဖှံဝဲလၢမ့ၢ်တၢ်ဒ့တၢ်အူအံၤ ကမဲထီၣ်ဖီထီၣ်ဒိၣ် ပိၢ်ထီၣ်ဖးထီၣ်အါန့ၢ်ဒိၣ်န့ၢ်ဒံးအလီၢ် မ့ၢ်ပတၢ်ဃ့ကညး ပၢ်ယွၤစ့ၢ်ကီး ကစၢ်ဆိၣ်ဂ့ၤဘၣ်ဖံဖံ သးသမူအတၢ်လဲၤ ကချုးန့ၢ်ဘၣ်ဒံး နံၤအိၣ်ဖျဲၣ်ဆၢက့ၤအဝီတဖၣ်အဝီတုၤလၢတၢ်လၢတၢ်ပှဲၤဒီးတစုအိၣ် ဘါထုကဖၣ်ဆၢဂ့ၤဆၢဝါက့ၤလီၤ. ဒိၣ်န့ၢ်အါန့ၢ်လီၤ. စံးဘျုးပၢ်ယွၤဒိၣ်မးလၢတဂီၤအံၤ လၢဖံဖံနံၤအိၣ်ဖျဲၣ်ဒၣ်လဲာ် ဖုဖု လၢဝ့ၢ်တကူၣ် ဟဲက့ၤတုၤဘၣ်ဂ့ၤဂ့ၤဘၣ်ဘၣ်မးတနံၤ အိၣ်ဆူၣ်အိၣ်ချ့ ထံၣ်ဘၣ်အီၤပသးခုဒိၣ်မး ကစၢ်ဆိၣ်ဂ့ၤဖုဖု အိၣ်ဆူၣ်အိၣ်ချ့အိၣ်ဂံၢ်ဘါတၢ်တိာ်တၢ်မုၢ်လၢ် ပၠိကွၢ်စိကစၢ်ကမၤလၢမၤပှဲၤ လၢဖံလီၢ်ဖုလီၢ်မ့ၢ်ဂ့ၤ လၢမိၢ်ပၢ်အလီၢ်မ့ၢ်ဂ့ၤ ဘၣ်စံၣ်ညီၣ်တၢ် ဘၣ်ပၢဆှၢတၢ် အဃိဒီးယွၤကဟ့ၣ်တၢ်ကူၣ်သ့တၢ်သ့ၣ်ညါအလၢပှဲၤ လၢဖံဖုခံဂၤအံၤပူၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢမုၢ်တဂီၤအံၤအိၣ်ဝဲအါမးလီၤ. ပမၤမ့ၢ်စိစ့ၢ်ကီး တနံၤအံၤချုးန့ၢ်နံၤအိၣ်ဖျဲၣ်ဆၢက့ၤ ပထုကဖၣ်ဆၢဂ့ၤဆၢဝါစ့ၢ်ကီးအီၤ လၢယွၤတၢ်သးခုကစီၣ်အတၢ်မၤ ယွၤကသူအီၤအါန့ၢ်ဒိၣ်န့ၢ်ဒံးအလီၢ် ဃုာ်ဒီးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤတဂီၤအံၤ အိၣ်လၢဖိဆံးအကတီၢ်အိၣ်ဝဲ, တနီၤလၢသးစၢ်ကတီၢ် တနီၤလၢသးပှၢ်ကတီၢ်လီၤ. ကစၢ်ဆိၣ်ဂ့ၤအီၤကိးဂၤဒဲးန့ၣ်တက့ၢ်. ဒ်န့ၣ်အသိး ပှၤလၢအချုးန့ၢ်တၢ်တ့တၢ်ဖျီအန့ၣ်သးခုသ့ၣ်တဖၣ်လီၤ. ပထုကဖၣ်ဆၢဂ့ၤဆၢဝါက့ၤ အဝဲသ့ၣ်တဖၣ် ခီဖျိလၢသူၣ်ထီၣ်ဘၣ်ခရံာ်ဖိ ဟံၣ်ဖိဃီဖိ ဒူၣ်ဖိထၢဖိအသိး ကသးခုဘၣ်ဝဲ, အဒိၣ်ကတၢၢ်ကမ့ၢ်ပှၤသ့ၣ်တဖၣ်လၢပာ်ခရံာ်လၢအမ့ၢ်ဟံၣ်ခိၣ်, ဒီးခရံာ်လၢအမ့ၢ်ဟံၣ်ခိၣ်အံၤ ကပၢအဝဲသ့ၣ်တဖၣ်အသး, ဒီးဟံၣ်ဃီကမ့ၢ်ဟံၣ်လၢအမုာ်အပၢၤအဂီၢ် ထုကဖၣ်ဆၢဂ့ၤဆၢဝါက့ၤ လၢပှၤလၢချုးန့ၢ်တၢ်တ့တၢ်ဖျီန့ၣ်သးခုသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးလီၤပၢ်ဧၢ, ထုကဖၣ်ဆၢဂ့ၤဆၢဝါက့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. မုၢ်မဆါတနံၤတၢ်ဆူးတၢ်ဆါသ့ၣ်တဖၣ် ဟဲထီၣ်အကလုာ်ကလုာ်တုၤဒၣ်လဲာ် တနီၤပနၢ်ဟူဘူးအီၤဘၣ်. ဘၣ်ဆၣ်ပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤ ကတဲာ်ကတီၤက့ၤ ပှၤလၢဘၣ်လဲၤခီဖျိဒီးနီၢ်ခိတၢ်ဂံၢ်စၢ်ဘါစၢ် လၢအကျါဒ်ဒီးပညါဃံလၤလီၤ. ခဲအံၤဘၣ်အိၣ်ဒံးဒၣ်လၢတၢ်ဆါဟံၣ်လီၤ. ခီဖျိတၢ်ကွဲးထုးထီၣ်က့ၤလၢာ်လၢအသဒံ, ဒီးတၢ်ကွဲးတၢ်ကါခဲလၢာ်ဘၣ်လီၢ်ဘၣ်စးလံ. သနာ်က့ဒီး ကလိၣ်က့ၤဝဲဒၣ်လၢပူၤလီၢ်ပူၤကျဲသ့ၣ်တဖၣ်, ယွၤကမၤကဘျါက့ၤ တၢ်ခဲလၢာ်ကဘၣ်ဘျီၣ်ဘၣ်စးက့ၤဒီး အိၣ်ဆူၣ်အိၣ်ချ့အိၣ်ဂံၢ်ဘါမူမၤလၤကပီၤယွၤ, ပဖိခွါလံာ်မ့ၣ်လူၤခွါကိးဂၤဒဲးစ့ၢ်ကီး ယွၤကဆိၣ်ဂ့ၤအီၤတက့ၢ်. ဒ်န့ၣ်အသိး ပအိၣ်ဒီးပမၤမ့ၢ်ဖရ့ အဝဲဒၣ်စ့ၢ်ကီးဘၣ်လဲၤခီဖျိဒီးတၢ်ဆူးတၢ်ဆါတမံၤအံၤဒ်ဒီး ကသံၣ်သရၣ်ဒ် တဲဝဲအကလုာ်ကလုာ်လီၤ. မ့ၢ်အိၣ်ကသံၣ်န့ၣ်ဒီးအိၣ်မူဘၣ်သဲးတၢ်စ့ၢ်လီၤ. ပမုၢ်နံၤဒ်ဒီးအိၣ်ဒၣ်လၢယွၤအစုပူၤလီၤ. အဃိဒီးပှၤမၤဘျါပှၤသ့စ့ၢ်ကီးမ့ၢ်ဒၣ်ယွၤလီၤ. ပပာ်ထီၣ် ပမၤမ့ၢ်တၢ်ဆူးတၢ်ဆါသ့ၣ်တဖၣ်လၢကစၢ်ခီၣ်ထံးမဲာ်ညါ ကစၢ်ကထိးမၤဘျါက့ၤအီၤစ့ၢ်ကီးန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ် ဒီပုၢ်ဝဲၢ်ရ့ဘ့ၣ်ကၠီအဖိခွါဖိလီၤ. မၤခါဘၣ်လဲၤထီၣ်တၢ်ဆါဟံၣ် ခီဖျိလၢဘ့ၣ်ကိၢ်သါဃံးအဃိဒီး ကစၢ်ကတဲာ်ကတီၤတၢ်ဆိၣ်ဂ့ၤထိးမၤဘျါက့ၤဖိခွါဖိတဂၤအံၤ မ့ၢ်ဒၣ်ဖိသၣ်ဖိန့ၣ်လီၤ. အိၣ်နုာ်လီၤ အဃိဒီးကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးကဘူၣ်က့ၤဘျါက့ၤဝဲအီၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ်ပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်လီၤ. ပမ့ၢ်တယၢၤထီၣ်ကိးထီၣ်အမံၤဘၣ်ဆၣ်ကစၢ်ဧၢ နထံၣ်နသ့ၣ်ညါလီၤ. တနီၤကမ့ၢ်လၢပှံာ်တၢ်ဆါ, တနီၤကမ့ၢ်လၢကဖုတၢ်ဆါ, တနီၤကမ့ၢ်လၢသးတၢ်ဆါ, တနီၤကမ့ၢ်လၢသူၣ်တၢ်ဆါ, တနီၤကမ့ၢ်လၢကသူၣ်တၢ်ဆါ, တနီၤကမ့ၢ်လၢခိၣ်နူာ်တၢ်ဆါ, တနီၤကမ့ၢ်လၢ သူၣ်တၢ်ဆါ, တနီၤလၢဃံကွဲတၢ်ဆါ, တနီၤလၢအယံာ်ပျါလၢမ့ၢ်ဖံးလၢ်သ့ၣ်တဖၣ်တၢ်ဆူးတၢ်ဆါလီၤ. တၢ်ဆူးတၢ်ဆါဒ်ဟဲပၢၢ်ထီၣ်ကလုာ်ကလုာ်လီၤ. ဘၣ်ဆၣ်ပှၤလၢအမၤဘျါပှၤသ့မ့ၢ်ကစၢ်လီၤ. မ့မ့ၢ်လၢကသံၣ်ကသီန့ၣ် မၤဘျါပှၤတန့ၢ်ဘၣ်. အဃိဒီးပှၤလၢဘၣ်လဲၤခီဖျိဒီးတၢ်ဂံၢ်စၢ်ဘါစၢ်ကိးဂၤဒဲးကစၢ်ဧၢ ပပာ်ထီၣ်လၢနမဲာ်ညါ နကသးကညီၤအီၤဒီးထိးအီၤမၤဘျါက့ၤအီၤ ဒုးအိၣ်ဆူၣ်အိၣ်ချ့အီၤန့ၣ်တက့ၢ်. ဒ်န့ၣ်အသိးလၢထံဂုၤကီၢ်ဂၤစ့ၢ်ကီး ပသ့ၣ်ညါလၢပအိၣ်ဒီးပပၢ်ဒိၣ်စၢ်မူလီၤ. အဝဲဒၣ်စ့ၢ်ကီးဘၣ်လဲၤဘၣ်အသူၣ်အဃိဒီး ခဲအံၤဒ်ဒီးတၢ်လိၣ်ဒံး ကစၢ်ကတဲာ်ကတီၤက့ၤတၢ်ဂံၢ်တၢ်ဘါ သူၣ်တဖျၢၣ်လၢအဝဲဒိးန့ၢ်ဝဲအံၤစ့ၢ်ကီး ကကဲဘျုးကဲဖှိၣ်က့ၤလၢအနီၢ်ခိသွံၣ်ထံကလံၤသီၣ်ဂီၤအဂီၢ် ထုကဖၣ်ဆၢဂ့ၤဆၢဝါက့ၤ. ဒီးဒ်န့ၣ်အသိး ပဖံဘၣ်ဘျုးအဖိခွါလၢမ့ၢ်ထၢဖှိၣ်မူလီၤ. အဝဲဒၣ်စ့ၢ်ကီးဒိးန့ၢ်ဘၣ်ခိၣ်နူာ် တၢ်ဂံၢ်စၢ်ဘါစၢ်ခီဖျိလၢသွံၣ်ထီၣ်အဃိဒီး ခိၣ်နူာ် အသကိးန့ၣ်ဒီးသွံၣ်ဝဲနုာ်ဒီးဘၣ်တၢ်မၤဘျါက့ၤအီၤလၢကသံၣ်ကသီ, ဒီးပသ့ၣ်ညါလၢခဲအံၤဒ်ဒီးနီၣ်ထီၣ်သး တမ့ၢ်တၢ်လၢတၢ်ပှဲၤဒံးဘၣ် ကစၢ်ကတဲာ်ကတီၤက့ၤဒီး မၤဘျါက့ၤအီၤဂ့ၤဂ့ၤဘၣ်ဘၣ်န့ၣ်တက့ၢ်. ပညါကညီစဲးစ့ၢ်ကီးလီၤ. ပူၤကွံာ်ခီၣ်လ့ၢ်ခီၣ်ဒ့ဆါတုၤဒၣ်လဲာ် ဟးဝဲတကဲဘၣ် ဘၣ်ဆၣ်ခဲအံၤဟးထီၣ်ဟးလီၤဝဲန့ၢ်ထီၣ်, အဃိဒီးပၢ်ယွၤဧၢ နကမၤဘျါက့ၤအီၤ ဒ်န့ၣ်အသိး ပဝဲမ့ၢ်ကပုၢ်မူစ့ၢ်ကီး အိၣ်ဒီးသူၣ်တၢ်ဆါလီၤ. အဝဲဒၣ်စ့ၢ်ကီး ကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးမၤဘျါက့ၤအီၤ ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤစ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤက့ၤပှၤဘၣ်ဆူးဘၣ်ဆါ လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဂုၤကီၢ်ဂၤမ့ၢ်ဂ့ၤ, ပဝဲလၢပသ့ၣ်ညါအီၤအမံၤ ပကိးထီၣ်အီၤအသိး ပဝဲတဂၤဘၣ်တဂၤလၢပသ့ၣ်ညါအမံၤ လၢကတီၢ်နၣ်ရံၣ် ပတၢ်ထုကဖၣ်သကိးစ့ၢ်ကီး ကမ့ၢ်စ့ၢ်ကီး တၢ်လၢအတုၤထီၣ်ထီၣ်ဘးဆူယွၤအခီၣ်ထံးမဲာ်ညါ, ဒီးပှၤလၢအဒိးန့ၢ်နီၢ်ခိတၢ်ဂံၢ်စၢ်ဘါစၢ်ကိးဂၤဒဲး ကဘူၣ်က့ၤဘျါက့ၤ ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ထုကဖၣ်ဆၢဂ့ၤဆၢဝါက့ၤ မိၢ်ပၢ်ဖံဖုလၢမံၤတုာ်ပှၤတီကတီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ထံၣ်ဘၣ်လီၤ ပမိၢ်တဘိလီၤ မုၢ်တဂီၤအံၤဒီး အဝဲတဟဲပၢၢ်ထီၣ်လၢပသိးပကျါဘၣ် ပနာ်လီၤ. အဝဲမ့ၢ်အိၣ်ဆူၣ်အိၣ်ချ့ဒ်ဟဲတုၤလီၤ. အဃိဒီးကစၢ်ကတဲာ်ကတီၤတၢ်ဆိၣ်ဂ့ၤမၤဘျါက့ၤ ဒုးအိၣ်ဆူၣ်အိၣ်ချ့အီၤ, ဒီးမ့ၢ်ခိၣ်နၢ်ရၢ်လၢကဲထီၣ်တၢ်ကွၢ်လိလၢပဂီၢ်လီၤ. ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်တိာ်မုၢ်လၢ်ကွၢ်စိသ့ၣ်တဖၣ် ကစၢ်ကမၤလၢမၤပှဲၤန့ၢ်ဘၣ်န့ၣ်တက့ၢ်. အိၣ်စ့ၢ်ကီးဒီးဖံဘဲမ့ၢ်ဂ့ၤ, ဖုစတဲထူပၢ်မ့ၢ်ဂ့ၤ ကစၢ်ဆိၣ်ဂ့ၤအီၤ လၢသးနံၣ်လါပူၤဒၣ်လဲာ် တၢ်သူၣ်ဃီသးလၢယွၤအခီၣ်ထံးမဲာ် ယွၤကဆိၣ်ဂ့ၤ တၢ်တိာ်မုၢ်လၢ်ယွၤကမၤလၢမၤပှဲၤန့ၢ်ဘၣ်န့ၣ်တက့ၢ်. ထုကဖၣ်ဆၢဂ့ၤဆၢဝါက့ၤ မိၢ်ပၢ်ဖံဖုလၢအိၣ်လၢမံၤတုာ်ပှၤတီ လၢသရိာ်စီဆှံပူၤမ့ၢ်လၢဆဲးကျိးန့ၣ်ဒီးကိးဂၤဒဲး ကအိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့ လၢနီၢ်ခိ လၢသူၣ်လၢသး လၢဖိလံၤသ့ၣ်တဖၣ်အသိးအကျါ ကဒိးန့ၢ်ဒံးတၢ်သူၣ်ခုသးခု တၢ်သူၣ်မံသးမုာ် ခီဖျိထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢအဘူၣ်သကိးဘါသကိးယွၤဒီးပှၤလၢကတီၢ်နၣ်ရံၣ်အံၤ တဂၤဒီးကိးဂၤဒဲးလီၤ. အဝဲသ့ၣ်တဖၣ်တမ့ၢ်ထဲလၢဘူၣ်သကိးဘါသကိးယွၤဒီးဝံၤဘၣ်. မ့မ့ၢ်တခီ တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်တဖုအံၤအတၢ်လိၣ်မ့ၢ်ဂ့ၤ, ပှၤလၢဟဲအိၣ်ကဒုမ့ၢ်ဂ့ၤ, ဒီးထံကီၢ်တဘ့ၣ်အတၢ်ကီတၢ်ခဲဒၣ်လဲာ်န့ၣ်ဒီး အဝဲသ့ၣ်တဖၣ်တအိၣ်သဝံစုသဝံခီၣ်, တအိၣ်ဒံးတၢ်တဘၣ်ဃးဒီးဘၣ်. မ့မ့ၢ်တခီ ပမ့ၢ်သးအုးဒီးအဝဲသ့ၣ်တဖၣ်သးအုးဃုာ်ဒီးပှၤလီၤ. ပမ့ၢ်သးခုဒီးသးခုဃုာ်ဒီးပှၤအဃိဒီး အဝဲသ့ၣ်တဖၣ် အိၣ်စ့ၢ်ကီးဒီးအစုအတၢ်ယူၢ်ဃီသ့ၣ်တဖၣ်န့ၣ်လီၤ. ဘါထုကဖၣ်ဆၢဆိအက့ၢ် ပမိၢ်ပၢ်ခိၣ်နၢ်တဂၤဒီးကိးဂၤဒဲး လၢအယူၢ်ဃီအစုအတၢ်မၤဘူၣ်မၤတီၢ်အတၢ်သးအိၣ်တဂၤဒီးကိးဂၤဒဲး လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်ထုကဖၣ်ဆၢဆိဝဲမ့ၢ်ဒီး ကစၢ်ဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ် ဒ်အသးအိၣ်ပဝဲသ့ၣ်တဖၣ် အသးအိၣ်ယွၤအတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်အသိး ယွၤကသးအိၣ်က့ၤအဝဲသ့ၣ်တဖၣ် တၢ်ဆံးလီၤစှၤလီၤလၢအတၢ်ဟ့ၣ်မၤဘူၣ်မၤတီၢ်အဃိန့ၣ်ဒီး ယွၤကမၤပှဲၤက့ၤအီၤဒီးယွၤအတၢ်ဆိၣ်ဂ့ၤအဂီၢ် ထုကဖၣ်ဆၢဆိအက့ၢ် ကဘၣ်ဘျုးလၢနီၢ်ခိ ဒီးလၢသူၣ်လၢသး လၢတၢ်လုၢ်အီၣ်နီၢ်ခိသးသမူဃုာ်ဒီးယွၤအကလုၢ်ကထါအဂီၢ် ဘါထုကဖၣ်ဆၢဆိအက့ၢ်ပခိၣ်ပနၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘါထုကဖၣ်ဆၢဆိအက့ၢ်ပခရံာ်တၢ်အိၣ်ဖှိၣ်တဖုလီၤ. နအဲၣ်အီၤနပာ်လီၤလၢတၢ်လီၢ်တတီၤအံၤ ဒ်သိးကမူဒီးကမၤနတၢ်အဃိဒီး တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးပခိၣ်ပနၢ်သ့ၣ်တဖၣ်လၢအလဲၤပူၤကွံာ်တ့ၢ်ပှၤ ဘၣ်ဆၣ် အိၣ်ဒံးဒီးအတၢ်စံးတၢ်ကတိၤ အတၢ်အိၣ်မူသကဲးပဝး အတၢ်စူၢ်တၢ်နာ်လၢမူဒံးလၢပသိးပကျါအဃိဒီးတၢ်ဘျုးဒိၣ်မးလီၤ. ကစၢ်ဆိၣ်ဂ့ၤက့ၤပခိၣ်ပနၢ်လၢအလဲၤပူၤကွံာ်သ့ၣ်တဖၣ် အဟံၣ်ဖိဃီဖိလၢအိၣ်လီၤတဲာ်တ့ၢ်သ့ၣ်တဖၣ် ကစၢ်ကဆိၣ်ဂ့ၤအဝဲသ့ၣ်တဖၣ် တၢ်နာ်အသးခံစးကလီၤကဒုဘၣ်က့ၤ, တၢ်အဲၣ်တၢ်သးခုကစီၣ်အတၢ်ဖံးတၢ်မၤအသးခံစးကလီၤကဒုဘၣ်က့ၤ, ပကမူဒီးမၤသကိးဘၣ်ဒ်ယွၤအတၢ်ဖံးတၢ်မၤအါန့ၢ်ဒိၣ်န့ၢ်ဒံးအလီၢ်, ဒီးပအိၣ်ဒံးဒီးပခိၣ်ပနၢ်လၢမုၢ်မဆါတနံၤဒီးဆၢထၢၣ် ဒီးထုးစုနဲၣ်ကျဲဒံးပှၤတနီၤ လၢမံၤတုာ်ပှၤတီၤလံ, ကစၢ်ဆိၣ်ဂ့ၤက့ၤတဂၤဘၣ်တဂၤလၢအလီၢ်ကျဲဒၣ်ဝဲ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး, ဒီးကထုးစုနဲၣ်ကျဲဘၣ်ဒံးပဝဲဒၣ်သ့ၣ်တဖၣ်လၢတၢ်ဘၣ်ယွၤအသးကျဲ, ဒီးလၢခရံာ်အတၢ်အိၣ်ဖှိၣ်တဖုအတၢ်ဒိၣ်ထီၣ်ထီထီၣ်အဂီၢ်, ထုကဖၣ်ဆၢဆိအက့ၤပခိၣ်ပနၢ်သ့ၣ်တဖၣ်, ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ပအိၣ်ဒီးပဖိၣ်စၢၤသ့ၣ်တဖၣ် လၢဘၣ်တီခိၣ်ရိၣ်မဲသုးကျဲၤတၢ်လၢခရံာ်တၢ်အိၣ်ဖှိၣ်တဖုအံၤ အတၢ်ဒိၣ်ထီၣ်ထီထီၣ်အတၢ်ဂၢၢ်တၢ်ကျၢၤအဂီၢ်လီၤ. ကစၢ်ဆိၣ်ဂ့ၤက့ၤပဖိၣ်စၢၤသ့ၣ်တဖၣ် တဂၤဘၣ်တဂၤလၢအလီၢ်ကျဲသနၢၣ်ဒၣ်ဝဲ, ပစံးဘျုးဘၣ်ယွၤ လၢပဖိၣ်စၢၤပတံၤစ့လါနီၢ်ကစၢ်ဒၣ်ဝဲ, ကစၢ်ယွၤတၢ်ဆိၣ်ဂ့ၤအဃိဒီးအဝဲဒၣ်ဟဲက့ၤတုၤကဒီး, ဒီးပထံၣ်ဘၣ်အီၤ ပသးခုဒိၣ်မး ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့အဃိတၢ်ဘျုးလီၤ. လၢသ့ၣ်ပှၢ်အတၢ်မၤအိၣ်ဒံးတနီၤ, ဒီးတနီၤလၢလံာ်ကရၢၢ်အတၢ်ဖံးတၢ်မၤ, ကစၢ်ကဆိၣ်ဂ့ၤအီၤကိးဂၤဒဲးလၢအလီၢ်အကျဲအသနၢၣ်ဒၣ်ဝဲ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ, ပှၤလၢအမၤသကိးတၢ်ဒီးအီၤသ့ၣ်တဖၣ်အစုကညီဝဲ, ကသ့ၣ်ညါတၢ်လၢာ်ဘူၣ်လၢာ်စ့ၤ ဒီးကမူမၤသကိးလၢတၢ်နာ်န့ၢ်လိာ်သးလၢပှဲၤအဂီၢ်, ဘါထုကဖၣ်ဆၢဆိအက့ၤ ပဖိၣ်စၢၤသ့ၣ်တဖၣ် ဃုာ်ဒီးအတၢ်ဖံးတၢ်မၤစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီး တၢ်ဒ့တၢ်အူဝဲၤကျိၤပခိၣ်ပနၢ်သ့ၣ်တဖၣ်လၢမၤသကိးတၢ်ဟ့ၣ်လီၤအသး တဂၤလၢအလီၢ်အကျဲသနၢၣ်ဒၣ်ဝဲမၤသကိးတ့ၢ်လံ, ကမူမၤဂ့ၤန့ၢ်ဒိၣ်န့ၢ်ဒံးအီၤလၢတၢ်ထီၣ်ဖိက့ၤ ခါဆူညါစၢၤသွဲၣ်သီသ့ၣ်တဖၣ်န့ၣ်ဒီး သုတလီၤဘှံးလီၤတီၤတဂ့ၤ. ခီဖျိလၢတလီၤဘှံးလီၤတီၤအဃိဒီး မုၢ်တနံၤကကူးဘၣ်က့ၤတၢ်ပှဲၤဒီးတၢ်သးဖှံအဂီၢ် ဘါထုကဖၣ်ဆၢဆိအက့ၤ ပခိၣ်ပနၢ်သ့ၣ်တဖၣ်လၢအလီၢ်အကျဲသနၢၣ်ဒၣ်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပဝဲၤကျိၤသ့ၣ်တဖၣ် လၢဘၣ်တၢ်တီခိၣ်ရိၣ်မဲပှၤ ဒီးပၢဆှၢပှၤန့ၣ်လီၤ. ပအိၣ်ဒီးပပိာ်မုၣ်ဝဲၤကျိၤ ပဒ့မုၣ်သရဲၣ်မူၡံအါမ့ၢ်ဂ့ၤ, ပညါဟဲဆၢမ့ၢ်ဂ့ၤ လၢမၤသကိးတၢ်ဃုာ်ဒီးပခိၣ်ပနၢ်သ့ၣ်တဖၣ် ကိးဂၤဒဲး ယွၤကဆိၣ်ဂ့ၤ, ယွၤကမၤလၢပှဲၤအဝဲသ့ၣ်တဖၣ်အတၢ်တိာ် တၢ်ပညိၣ်တၢ်ကွၢ်စိ တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဝဲၤကျိၤတကျိၤအံၤ ကမူထီၣ်ဂဲၤဒီးဒိၣ်ထီၣ်ထီထီၣ် အါန့ၢ်ဒိၣ်န့ၢ်ဆူၣ်န့ၢ်ဒံးအလီၢ်, ဒီးကမ့ၢ်ဝဲၤကျိၤတကျိၤလၢယွၤနာ်န့ၢ်အီၤဒီးယွၤသူအီၤလၢယွၤလၤကပီၤအဂီၢ်န့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပပၢ်ကရၢတဖုလီၤ. လၢယွၤအတၢ်ဆိၣ်ဂ့ၤအဃိဒီး ဖဲတုၤဖဲပမၤသကိးဘၣ်တၢ် လၢပပၢ်ကရၢအံၤ ခံနံၣ်အဘျဲၣ် လၢတၢ်မၤလိမၤဒိးယွၤအကလုၢ်ကထါအဃိဒီးတၢ်ဘျုးဒိၣ်မးလီၤ. တနွံအံၤ ပအိၣ်စ့ၢ်ကီးဒီး တၢ်ရ့လိာ်မုာ်လိာ်ခီဖျိ ပပုၢ်ဒ့မုၣ်သရၣ်မုၣ်အ့ၣ်ဖီထူ ဟံၣ်ဖိဃီဖိ တၢ်မၤလိယွၤအကလုၢ်ကထါအဃိဒီး ယွၤကဆိၣ်ဂ့ၤပှၤ တနံၤယွၤအကလုၢ်ကထါလၢပကနၢ်ဟူအီၤမ့ၢ်ဂ့ၤ, ဒီးဟံၣ်ဖိဃီဖိအတၢ်တူၢ်လိာ်မ့ၢ်ဂ့ၤဒီး သုတကဲထီၣ်တၢ်ကလီကလီန့ၣ် မ့မ့ၢ်ကီကမ့ၢ်တၢ်ဘျုးတၢ်ဖှိၣ်လီၤ. ကမ့ၢ်တၢ်လုၢ်လၢအထုးထီၣ်ဘၣ်ယွၤအခီၣ်ထံးမဲာ်ညါ ဘါထုကဖၣ် ပဝဲပၢ်သ့ၣ်တဖၣ်စ့ၢ်ကီး ပကကျဲးစၢးသကိး, ဒီးပကရၢတဖုစ့ၢ်ကီး ကမ့ၢ်ကရၢတဖုလၢယွၤနာ်န့ၢ်ပှၤ ယွၤသူပှၤမုၢ်တနံၤ လၢယွၤအခီၣ်ထံးမဲာ်ညါ ပကက့ၤစိာ်ဒီးသးသမူသ့ၣ်တဖၣ် မ့ၢ်ပတၢ်ဃ့ကညးယွၤလၢယွၤကဆိၣ်ဂ့ၤစ့ၢ်ကီး ပဝဲပၢ်ကရၢတဖုစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပသးစၢ်ဝဲၤကျိၤလၢပှၤမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. စးဆိက့ၤ ပုၢ်သရၣ်ဟ့ၣ်သါလၢတၢ်တီခိၣ်ရိၣ်မဲဒ်ခရံာ်တၢ်အိၣ်ဖှိၣ် သးစၢ်တၢ်အိၣ်ဖှိၣ်သရၣ်တဂၤအသိး, ဒီးဒ်န့ၣ်အသိးပအိၣ်ဒီး ပကရၢခိၣ် မ့ၢ်ဂ့ၤ, ပှၤနဲၣ်တၢ်သ့ၣ်တဖၣ် မ့ၢ်ကစၢ်ဆိၣ်ဂ့ၤအီၤကိးဂၤဒဲး ဃုာ်ဒီးသူၣ်စၢ်သးဘီၣ်သ့ၣ်တဖၣ်လီၤ. မ့ၢ်ခ့ခါပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ယွၤကဆိၣ်ဂ့ၤအီၤ, ယွၤကပၢအီၤ, ယွၤကကဟုကယာ်အီၤ, သုတဒုးလဲၤနုာ်အီၤလၢတၢ်လ့ပစီ ထုးထီၣ်ကွံာ်အီၤလၢတၢ်အၢတၢ်သီ, ဖဲအအိၣ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢ ဟံးဃာ်ဂၢၢ်ကျၢၤတၢ်စူၢ်တၢ်နာ်, ဟံးဃာ်ဂၢၢ်ကျၢၤတၢ်ဆဲးတၢ်လၤ, ဟံးဃာ်ဂၢၢ်ကျၢၤတၢ်စီတၢ်ဆှံ, ဒီးယွၤကပာ်ထီၣ်ထီအဝဲသ့ၣ်တဖၣ် ဖဲအအိၣ်တၢ်အလီၢ် လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဂုၤကီၢ်ဂၤမ့ၢ်ဂ့ၤဒီး ထုကဖၣ်ဆၢဆိအက့ၤ သူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ခီဖျိလၢထံကီၢ်အတၢ်အိၣ်သးအဃိဒီး ပသးစၢ်သ့ၣ်တဖၣ်ဘၣ်ဟးအိၣ်ဒီသဒၢအသးလၢတၢ်ဂ့ၢ်အကလုာ်ကလုာ်န့ၣ်လီၤ. ကစၢ်ကဆိၣ်ဂ့ၤအဝဲသ့ၣ်တဖၣ် လၢအအိၣ်အလီၢ် လၢအလဲၤတၢ်အလီၢ်, ကမ့ၢ်ခီၣ်ခါလၢအဃံအလၤ, ကမ့ၢ်တၢ်အိၣ်တၢ်ဆိးလၢအကဲထီၣ်မ့ၣ်အူဒီးတၢ်ကပီၤအံသၣ်အဟီၣ် ထုကဖၣ်ဆၢဆိအက့ၤ သူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိး ထုကဖၣ်ဆၢဆိအက့ၤစ့ၢ်ကီးဒ်ပနဲၣ်ရွဲၣ်လီၤ. အဝဲဒ်ဒီးခဲအံၤအိၣ်လၢတၢ်လဲၤတၢ်က့ၤ တၢ်မၤလိမၤဒိး, ကစၢ်ကဆိၣ်ဂ့ၤအီၤ ဒ်အိၣ်ဒီးအတၢ်တိာ်အသိး ယွၤကဆှၢအီၤ တုၤလၢမုၢ်တနံၤအတၢ်တိာ်မုၢ်လၢ်လၢထီၣ်ပှဲၤထီၣ်အဂီၢ် ပထုကဖၣ်ဆၢဆိအက့ၤ ပနဲၣ်ရွဲၣ်လီၤ. မ့ၢ်သးစၢ်ရၤစ့ၢ်ကီးလီၤ. ကပူၤဖျဲးဒီးတၢ်လ့ပစီအက့ၢ်အဂီၤ ကလုာ်မ့ၢ်မူဒီးမၤလၤကပီၤကစၢ် အါန့ၢ်ဒိၣ်န့ၢ်ဒံးအလီၢ် ပထုကဖၣ်ဆၢဆိအက့ၤစ့ၢ်ကီးန့ၣ်လီၤ. ပအိၣ်ဒီးပခးတၢ်ဝဲၤကျိၤပှၤမၤသကိးတၢ်သ့ၣ်တဖၣ်စ့ၢ်ကီးလီၤ. မိၢ်ကဲလီၤ အိၣ်ဒီးတၢ်ဂံၢ်စၢ်ဘါစၢ်လီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤခီၣ်ဒ့ လၢဘၣ်တၢ်ကွဲးဃာ်အီၤအံၤန့ၣ်ဒီး အထူၣ်အပျၢ်ဃံကွဲခဲလၢာ်ကဘၣ်လီၢ်ဘၣ်စးဒီးအိၣ်ဆူၣ်အိၣ်ချ့, မူဒီးမၤလၤကပီၤဘၣ်ယွၤအါန့ၢ်ဒိၣ်န့ၢ်ဒံးအလီၢ်, သရၣ်မုၣ်ဒါအိၣ်ဒီးကံဖီ နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် ကစၢ်ကမၤဘျါအီၤ, ဒ်န့ၣ်အသိး သရၣ်မုၣ်စ့ဖီမ့ၢ်သးစၢ်လီၤ. အိၣ်ဒီးအတၢ်တိာ်သ့ၣ်တဖၣ် ကစၢ်ကမၤလၢမၤပှဲၤဒူပူၤလၢတၢ်လ့ပစီ တၢ်ဆူးတၢ်ဆါက့ၢ်ဂီၤကလုာ်မ့ၢ်စ့ၢ်ကီးန့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်မုၣ်ၡမူၤအ့လးအမိၢ်မ့ၢ်ဂ့ၤ, သရၣ်မုၣ်ထံဆၢမ့ၢ်ဂ့ၤလၢမၤသကိးတၢ်, ပဒ့မုၣ်သရၣ်မုၣ်ဖီကဘိၣ်, ပသရၣ်မုၣ်ဘီၡံသ့ၣ်တဖၣ် မၤသကိးတၢ် ယွၤကစၢ်ဆိၣ်ဂ့ၤခိၣ်နၢ်သ့ၣ်တဖၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်လၢအဒုးဒိၣ်ထီၣ် ခိၣ်နၢ်ခါဆူညါသ့ၣ်တဖၣ် အိၣ်ဒီးကစၢ်ဆိၣ်ဂ့ၤတက့ၢ်. ဖိဆံးသ့ၣ်တဖၣ်လီၤ ခဲအံၤဘၣ်လဲၤခီဖျိဒီးတၢ်ဘ့ၣ်ကိၣ်ညၣ်အူ ကစၢ်ဆိၣ်ဂ့ၤက့ၤ ဖိဆံးသ့ၣ်တဖၣ်ကိးဂၤဒဲးလၢတၢ်မၤလိမၤဒိးကတီၢ်ခဲအံၤ တနီၤအိၣ်လၢတၢ်သံကွၢ်စံးဆၢအကတီၢ်လီၤ. ကစၢ်ကဆိၣ်ဂ့ၤအဝဲသ့ၣ်တဖၣ် ဟ့ၣ်ခိၣ်နူာ်လၢအဆှံသးလၢအဆၣ်သးလၢအတြူာ်ညါ သးပ့ၤနီၣ်တၢ်ကီ ကျဲးစၢးတၢ်လၢအကတီၢ်ဒီးအကတီၢ် ထုကဖၣ်ဆၢဆိအက့ၤ ပဖိဆံးသ့ၣ်တဖၣ် လၢအတီဒၣ်ဝဲစုာ်စုာ် ကမၤနၢၤ မၤန့ၢ်တၢ်မၤနၢၤတၢ်အဂီၢ် ထုကဖၣ်ဆၢဆိအက့ၤ ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ မူဒီးမၤလၤကပီၤယွၤ လၢအလီၢ်အကျဲသနၢၣ်ဒၣ်ဘါ ထုကဖၣ်ဆၢဆိအက့ၤ ဖိဆံးသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, ပအိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ်တဖုအံၤ ဘၣ်ထွဲဒီးဆူၣ်ချ့ဝဲၤကျိၤန့ၣ်လီၤ. ကစၢ်ဆိၣ်ဂ့ၤက့ၤ ဆူၣ်ချ့ဝဲၤကျိၤအံၤစ့ၢ်ကီး ပခိၣ်ပနၢ်လၢတီခိၣ်ရိၣ်မဲ ပညါတိမ့ၢ်ပှၤမၤသကိးတၢ်ကိးဂၤဒဲးလၢအလီၢ်အကျဲသနၢၣ်ဒီး ယွၤကစၢ်ဆိၣ်ဂ့ၤအီၤ, ပအိၣ်ဒီးပသိလ့ၣ်လၢပသူအီၤ လၢခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီၣ်ဃုာ်ဒီး တၢ်ဆှၢထီၣ်ဆှၢလီၤပှၤဘၣ်ဆူးဘၣ်ဆါလီၤ. ကစၢ်ဆိၣ်ဂ့ၤသိလ့ၣ်သ့ၣ်တဖၣ် ကပူၤဖျဲးဒီးတၢ်ဟးဂူာ်ဟးဂီၤ ဒီးပှၤလၢအနီၢ်သိလ့ၣ်ကိးဂၤဒဲးစ့ၢ်ကီး ကပှဲၤဒီးဂံၢ်ဘါ အိၣ်ဆူၣ်အိၣ်ချ့ လၢတၢ်နီၢ်သိလ့ၣ်အပူၤဒၣ်လဲာ် ကပာ်သူၣ်ပာ်သးလၢတၢ်အိၣ်သးသ့ၣ်တဖၣ်အပူၤ ထုကဖၣ်ဆၢဆိအက့ၤ စ့ၢ်ကီးပဝဲၤကျိၤတကျိၤအံၤစ့ၢ်ကီးန့ၣ်လီၤ. ပအိၣ်ဒီးပလူၤသီဖီဒ့ပှၤမၤသကိးတၢ်သ့ၣ်တဖၣ် ကစၢ်ကဆိၣ်ဂ့ၤအီၤလၢအလီၢ်အကျဲသနၢၣ်ဒၣ်ဝဲ လၢတၢ်မၤသကိးအပူၤ ကစၢ်ကဒုးကူၣ်သ့ဖးလၢ်ဘီသ့ၣ်တဖၣ် လၢတၢ်သးအိၣ်ဒီးဟ့ၣ်လီၤနီၢ်ခိဂံၢ်ဘါအသိး ယွၤကမၤပှဲၤဒီးယွၤအတၢ်ဆိၣ်ဂ့ၤ ဒီးတၢ်ဂံၢ်တၢ်ဘါလၢနီၢ်ခိလၢသူၣ်လၢသးစ့ၢ်ကီးန့ၣ်တက့ၢ်. ပအိၣ်ဒီးခရံာ်တၢ်အိၣ်ဖှိၣ်တၢ်မၤလီၢ်တတီၤလၢမ့ၢ်ဝဲဒၣ်အူယ့ၣ်ဒီးလီၤ. မ့ၢ်ဒၣ်ပှၤကလုာ်ဂၤအသိးအကျါလီၤ. ကစၢ်ဆိၣ်ဂ့ၤက့ၤ ပတၢ်မၤလီၢ်တတီၤအံၤစ့ၢ်ကီး ကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ် ပတံၤဒဲမ့ၢ်ဂ့ၤ, သရၣ်မုၣ်အါမုၣ်မ့ၢ်ဂ့ၤ, ဒ်န့ၣ်အသိး ပဝဲမ့ၢ်သရၣ်မုၣ် ခွံဆၢမ့ၢ်ဂ့ၤလၢတၢ်မၤသကိးစ့ၢ်ကီး ကစၢ်ကဆိၣ်ဂ့ၤ ကစၢ်အလၤကပီၤကအိၣ်ဖျါထီၣ် ကမ့ၢ်တၢ်ကပီၤဆှံအံသၣ်ဟီလၢပှၤလၢတထံၣ်သ့ၣ်ညါယွၤသ့ၣ်တဖၣ်အသိးကျိာ် ဘါထုကဖၣ်ဆၢဆိအက့ၤစ့ၢ်ကီးန့ၣ်လီၤ. ပၢ်ဧၢ, ထုကဖၣ်ဆၢဆိအက့ၤ ပဝဲသရၣ်ဒိၣ်လီၤ လၢတၢ်ပၢဆှၢတၢ်အိၣ်ဖှိၣ်တဖုအံၤအပူၤ ကစၢ်ဧၢ, မ့ၢ်သးစၢ်ဒံးလီၤ. ဘၣ်ဆၣ်ထီဘိမ့ၢ်ပှၤတဂၤလၢကတဲာ်ကတီၤအသး, ထီဘိမ့ၢ်ပှၤတဂၤလၢပာ်စီဆှံအသးန့ၣ်လီၤ. ဒီးအဝဲဒၣ်မ့ၢ်ပှၤတဂၤလၢကဲထီၣ်ဒိတဲာ်လၢပမဲာ်ညါဒိၣ်မးလၢတၢ်အိၣ်မူ သကဲးပဝးစ့ကတိၤပာ်သူၣ်ပာ်သးန့ၣ်လီၤ. အဃိဒီးကစၢ်ဆိၣ်ဂ့ၤက့ၤ ပဝဲသရၣ်ဒိၣ်အံၤ အတၢ်တိာ်တၢ်ပညိၣ်တၢ်ကွၢ်စိ ယွၤကဒုးလၢထီၣ်ပှဲၤထီၣ်န့ၣ်တက့ၢ်. မ့ၢ်ခိၣ်နၢ်လီၤ. သ့ၣ်ထီဒုးဘၣ်ကလံၤအကလုာ်ကလုာ်လီၤ. အဃိဒီးကစၢ်ဆိၣ်ဂ့ၤအီၤ ဒုးကူၣ်သ့ဖးလၢ်ဘၣ်လၢအပှဲၤန့ၣ်တက့ၢ်. အိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်လၢမၤတံာ်တာ်အီၤစ့ၢ်ကီး ယွၤကစၢ်ဆိၣ်ဂ့ၤမၤဘျါက့ၤအီၤန့ၣ်တက့ၢ်. အိၣ်ဒီးဟံၣ်ဖိဃီဖိလီၤ. ပဝဲမ့ၢ်သရၣ်မုၣ်လၢတၢ်ပၢဆှၢ ဟံၣ်ဃီ ဒီးတၢ်အံးထွဲကွၢ်ထွဲဖိမုၣ်ဖိခွါဖိစ့ၢ်ကီး ကစၢ်ဆိၣ်ဂ့ၤ ကစၢ်ကဒုးလၢထီၣ်ပှဲၤထီၣ်အီၤ ကစၢ်ကဟ့ၣ်ဂံၢ်ဘါအဝဲသ့ၣ်တဖၣ် ဖိခွါဖိလီၤ. ယွၤအတၢ်ဆိၣ်ဂ့ၤအဃိဒီးပထံၣ်ဘၣ်လၢအိၣ်ဆူၣ်အိၣ်ချ့ထီၣ် မ့တမ့ၢ်ဒ်တၢ်လၢတၢ်ပှဲၤဘၣ်ဆၣ် ပနာ်လၢယွၤကမၤဘျါက့ၤအီၤ ဒီးကအိၣ်ဆူၣ်ချ့အိၣ်ဂံၢ်အိၣ်ဘါဒိၣ်ထီၣ်လၢနီၢ်ခိလၢသူၣ်လၢသး ဒီးပဝဲခံဂၤလၢ တၢ်ဆိၣ်ဂ့ၤတမံၤဃီ ဘါထုကဖၣ်ဆၢဆိအက့ၤ ယွၤကဆိၣ်ဂ့ၤအီၤထူးတီၤအဂီၢ်န့ၣ်ဒီး မ့ၢ်ပတၢ်ဃ့ကညးဘၣ်ယွၤန့ၣ်လီၤ. ပၢ်ယွၤဆိၣ်ဂ့ၤဘၣ်ပခရံာ်တၢ်အိၣ်ဖှိၣ်တဖုအံၤ နတၢ်အိၣ်တဖုအံၤအတၢ်တိာ်ခါဆူညါန့ၣ်တက့ၢ်. တနံၤအံၤဒ်အမ့ၢ်နမံၤခီၣ်ထံးစီဆှံန့ၣ်အသိး ပအိၣ်ဒီးတၢ်ဘူၣ်ထီၣ်ဘါထီၣ်တကတီၢ်ဘၣ်တကတီၢ်န့ၣ်လီၤ. လၢဂီၤတၢ်အုၣ်သးအတၢ်ဘူၣ်တၢ်ဘါမ့ၢ်ဂ့ၤ ကစၢ်ကအိၣ်ဒီးပှၤ, တၢ်လၢပကနၢ်ဟူအီၤခဲလၢာ်ကမ့ၢ်တၢ်လၢကစၢ်ကတိၤတၢ်ဒီးပှၤ ဒ်န့ၣ်အသိးလၢမုၢ်ထူၣ်တၢ်စံၣ်တဲၤတဲလီၤ တနံၤအံၤဒ်အမ့ၢ်ပကီၢ်ဆီထံးခါတၢ်အမုၢ်နံၤအသိး သရၣ်မုၣ်စ့ဒိၣ်လၢဘၣ်တုၤအိၣ်ဘၣ်ထွဲ ဟ့ၣ်ခီဟ့ၣ်နီၤယွၤကလုၢ်ကထါစ့ၢ်ကီး ယွၤကဖှူအီၤလၢ ယွၤအသးစီဆှံအစိကမီၤ တၢ်စံးတၢ်ကတိၤတထံၣ်လၢ်လၢ်ကမ့ၢ်တၢ်ခီဖျိသးလၢကစၢ်အအိၣ် ဃုာ်ဒီးပှၤကမၤသကိးတၢ်ကိးဂၤဒဲး ကစၢ်ဆိၣ်ဂ့ၤတက့ၢ်. အိၣ်စ့ၢ်ကီးဒီးပသးစၢ် ဒ်မ့ၢ်ဝဲဒၣ်ကျဲးစၢးကရၢတၢ်ဘူၣ်တၢ်ဘါအသိးန့ၣ်ဒီး ကစၢ်ကအိၣ်ဒီးပှၤ လၢအကတီၢ်ဒီးအကတီၢ်စ့ၢ်ကီးန့ၣ် အဒိၣ်ကတၢၢ်တနံၤအံၤ အိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ်တၢ်သ့ၣ်နီၣ်ဘူၣ်စီဆှံစ့ၢ်ကီးန့ၣ်လီၤ. မ့ၢ်ကစၢ်တၢ်မၤလိာ်လၢပကဘၣ်မၤသကိး လၢတၢ်သ့ၣ်နီၣ်ထီၣ်က့ၤကစၢ်အဃိဒီးပၢ်ဧၢ, ပဝဲလၢအစူၢ်က့ၤနာ်က့ၤနၤကိးဂၤဒဲးတနံၤအံၤ တၢ်တုၤအိၣ်လၢနခီၣ်ထံးမဲာ်ညါလၢမ့ၢ်တၢ်ရ့လိာ်ဒီးနၤလၢမ့ၢ်ဘူၣ်စီဆှံစ့ၢ်ကီး ပၢ်ဧၢ, ဆိၣ်ဂ့ၤပဝဲကိးဂၤဒဲး လၢပတၢ်သုးဘူးဃီၤက့ၤသးလၢယွၤအခီၣ်ထံးမဲာ်ညါ ကမ့ၢ်တၢ်လၢအကြၢးဒီးယွၤဒီးပဒိးန့ၢ်က့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ဆိၣ်ဂ့ၤလၢယွၤအဂီၢ်မ့ၢ်ပတၢ်ဃ့ကညး ပၢ်ယွၤလၢပၢ်ယွၤကအိၣ်ဒီးတနံၤအံၤအတၢ်ရဲၣ်တၢ်ကျဲၤ တကတီၢ်ဘၣ်တကတီၢ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ပှၤလၢ ကဆှၢပှၤလၢနခီၣ်ထံးမဲာ်ညါတဂၤဘၣ်တဂၤစ့ၢ်ကီး နကဖှူအီၤလၢနသးစီဆှံအစိကမီၤ ထူးထူးတီၤတီၤစ့ၢ်ကီးန့ၣ်တက့ၢ်. ပၢ်ဧၢ, တၢ်ဘျုးဒိၣ်မးလီၤ. ပမ့ၢ်ဘၣ်အိၣ်မူလၢခ့ခါတၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ် ပမ့ၢ်ဘၣ်အိၣ်မူလၢ ထံကီၢ်အတၢ်ဟူးတၢ်ဂဲၤဒ်လဲၣ်ဒ်လဲၣ်ဘၣ်ဆၣ် ပအိၣ်ဒီးယွၤလၢအမူဝဲတဂၤ အတၢ်အံးကွၢ်ပၢဆှၢပှၤအဃိဒီး ပၢ်ဧၢ, ပတတုၤဆူတၢ်ဟးဂူာ်ဟးဂီၤဘၣ်. ယွၤအတၢ်ဆိၣ်ဂ့ၤအဃိဒီး တနံၤဘၣ်တနံၤပအီၣ်ဘၣ်အီဘၣ်. ယွၤအတၢ်ဆိၣ်ဂ့ၤအဃိဒီးပအိၣ်ဆူၣ်အိၣ်ချ့လီၤ. မုၢ်တနံၤအံၤအတၢ်အိၣ်မူ မုၢ်တနံၤအံၤအတၢ်ဆိၣ်ဂ့ၤ လၢယွၤဟ့ၣ်ပှၤန့ၣ်ဒီး ပကလဲၤအီၤလၢပတၢ်အဂ့ၤအဝါအတီအလိၤတအိၣ်နီတမံၤဘၣ်. ပကလဲၤအီၤလၢပတၢ်ကူၣ်ဘၣ်ကူၣ်သ့ ပတၢ်ထူးတၢ်တီၤ ပလဲၤတန့ၢ်ဘၣ်. အဂ့ၢ်ဒ်လဲၣ်, မ့ၢ်ယွၤအတၢ်ဆိၣ်ဂ့ၤတခီတၢၢ် လၢအဟဲလၢကစၢ်ယွၤအအိၣ်, လၢယွၤဟ့ၣ်ပှၤလီၤ. တမ့ၢ်ပှၤကညီဟ့ၣ်ပှၤန့ၣ်ဘၣ်. ပှၤကညီဟ့ၣ်ပှၤတသ့စ့ၢ်ကီးဘၣ်. ခီဖျိနဟ့ၣ်ပှၤအဃိ ပကထိၣ်အီၤဒီး ပှၤကညီအတၢ်ကူၣ်ဘၣ်ကူၣ်သ့, ပှၤကညီအတၢ်သ့ၣ်ညါ, ပှၤကညီအတၢ်ထူးတၢ်တီၤတန့ၢ်လ့ၤတက့ၢ်ဘၣ်န့ၣ်ဒီး ပအၢၣ်လီၤလၢနခီၣ်ထံးမဲာ်ညါ, အဃိဒီးပစံးဘျုးနၤလၢတနံၤအံၤ နဟ့ၣ်ပှၤအဃိစ့ၢ်ကီးန့ၣ်လီၤ. ပကမူလၢနဂီၢ်, သးလၢနဂီၢ်, ဂုာ်ကျဲးစၢးလၢနဂီၢ်ဒီး တနံၤအံၤအတၢ်အိၣ်မူတုၤလၢပလၢာ်ကွံာ်အီၤ ပကပှဲၤက့ၤဒီးတၢ်စံးထီၣ်ပတြၢၤနၤအဂီၢ် မ့ၢ်ပတၢ်ဃ့ကညးနၤ. ဒ်န့ၣ်အသိးပဒီပုၢ်ဝဲၢ်လၢအိၣ်လၢကိးမုၢ်နံၤ, ဒီးလၢတၢ်ဖံးတၢ်မၤဟဲက့ၤဒီးအိၣ်ဘှံးအိၣ်သါသ့ၣ်တဖၣ်စ့ၢ်ကီး တနၤအံၤစ့ၢ်ကီးန့ၣ်ဒီး ပၢ်ဧၢ, နကကဟုကယာ်အဝဲသ့ၣ်တဖၣ်, ဒီးမၤပှဲၤက့ၤတၢ်ဂံၢ်တၢ်ဘါလၢအလၢာ်လၢမုၢ်ဆါ, ကဒိးန့ၢ်က့ၤတၢ်ဂံၢ်တၢ်ဘါ, ဒီးဒီတနၤအတၢ်မံ တုၤလၢဖုသ့ၣ်နီၣ်က့ၤလၢမုၢ်ဂီၤဒီး အဝဲသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်က့ၤစ့ၢ်ကီး မုၢ်နံၤခီၣ်ထံးဒီးဘူၣ်ထီၣ်ဘါထီၣ်ဘၣ်က့ၤနၤ လၢတၢ်သးတဖျၢၣ်ဃီ ပဃ့ကညးနၤစ့ၢ်ကီးန့ၣ်လီၤ. ပၢ် မုၢ်တဂီၤအံၤ ပတၢ်အိၣ်ဖျါလၢနခီၣ်ထံးမဲာ်ညါ, ပတၢ်ဆၢရ့ဒီးနၤပဝဲတဂၤဘၣ်တဂၤ, ပတၢ်ထုကဖၣ် ကမ့ၢ်တၢ်လၢအတုၤထီၣ်ထီၣ်ဘးဆူနခီၣ်ထံးမဲာ်ညါအဂီၢ် မ့ၢ်ပတၢ်ဃ့ကညးနၤန့ၣ်လီၤ. ပၢ်ဧၢ, ပတလၢတပှဲၤဘၣ်. ပမ့ၢ်ပှၤအဂံၢ်စၢ်ဘါစၢ်ပှဲၤဒီးတၢ်ဒဲးဘးန့ၣ်လီၤ. ကတီၢ်နၣ်ရံၣ်တၢ်လၢပတဲဘၣ်နၤ, တၢ်လၢပထုကဖၣ်အီၤ သ့ၣ်တဖၣ်အံၤန့ၣ်ဒီး ပၢ်ဧၢ, အလီၤဖျဲၣ်လီၤဟိအိၣ်ဒံးဝဲအါမးန့ၣ်လီၤ. အဃိဒီးပၢ်ဧၢ, ဝံသးစူၤ မၤပှဲၤက့ၤတၢ်လၢပတဲနၤမ့ၢ်ဂ့ၤ, ပတတဲနၤမ့ၢ်ဂ့ၤ, တၢ်လၢအအိၣ်လီၤတဲာ်သ့ၣ်တဖၣ် လၢပဝဲတဂၤဘၣ်တဂၤ ပဃ့ထီၣ်ကိးထီၣ်အီၤမ့ၢ်ဂ့ၤ, ဒီးဒ်န့ၣ်အသိး လၢပဖံဖံလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်ဒီး ပၢ်ဧၢ, လူလီၤမၤပှဲၤဒီးနတၢ်ဆိၣ်ဂ့ၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပတၢ်အဂ့ၤတအိၣ်ဘၣ်. ပဃ့ကစၢ်, စံးဘျုးကစၢ် ခဲလၢာ်န့ၣ်ဒီး ပဒိးသန့ၤဒၣ်သးလၢပှၤနစၤရ့းဖိယ့ၣ်ၡူး လၢအဟ့ၣ်ပှၤတၢ်မူဒီးတၢ်အုၣ်က့ၤခီၣ်က့ၤတဂၤအမံၤအဃိလီၤ. ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျ့ထီၣ်မဲာ် လၢနၤပတၢ်မၤစၢၤဟဲဝဲ, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢကစၢ်ဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢသူၣ်ဘူၣ်သး လၢကစၢ်ခီၣ်ထံးမဲာ်ညါကိးဂၤဒဲးလၢတချုး လၢတၢ်လဲၤက့ၤဖံးမၤ, တချုးလၢတၢ်ကူၣ်ထီၣ်ဆိကမိၣ်ဒံးဘၣ်ဒီး ထိၣ်ကဆှၣ်လီၤသးလၢယွၤအမဲာ်ညါဒီးပာ်လီၤယွၤလၢအမဲာ်ညါကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤညါအံၤ အမိၢ်လၢချုးန့ၣ် နံၣ်အိၣ်ဖျဲၣ်ဆၢက့ၤ 73 ဂီၤတဂီၤ, ဒီးတၢ်မူခါဆူညါ ဒ်မိၢ်ဒ်ဖံ ဒ်မ့ၢ်ကစၢ်အဖိမုၣ်လၢမၤလၤကပီၤကစၢ်ယွၤအသိး ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့ဃုာ်ဒီးပၢ်လၢဘၣ်ထွဲဒီးအီၤ, ပမၤမံၤစိလၢချုးန့ၣ် နံၣ်အိၣ်ဖျဲၣ်ဆၢက့ၤတနံၤအံၤဃုာ်ဒီးဝးသးဘိ ဒီးဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဖိခွါဒိးတဲာ်ဂ့ၤလၢချုးန့ၣ် နံၣ်အိၣ်ဖျဲၣ်ဆၢက့ၤ 7 နံၣ် တနံၤညါအံၤ ဂီၤတၢ်ဘါဝံၤအိၣ်ဒီးတၢ်စံးဘျုးစံးဖှိၣ်, ဃုာ်ဒီးတနံၤအံၤကစၢ်ဖိမုၣ်ခွါဒူၣ်ဖိထၢဖိလၢအိၣ်ဒီး တၢ်စံးဘျုးစံးဖှိၣ်တကးဒံးဘၣ် တနံၤအံၤကစၢ်တၢ်ဆိၣ်ဂ့ၤကလီၤဘၣ်လၢပကီၢ်ဆီထံး ခးတၢ်ခိၣ်နၢ်သရၣ်သမါသ့ၣ်တဖၣ်လၢဟဲအိၣ်တ့ၢ်အိၣ်သကိးပှၤ ဒီးရ့လိာ်မုာ်လိာ်သးဒီးပဝဲသ့ၣ်ကိးဒံနီၢ်ဂၤဒဲးအလိၤ, ကလီၤဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ် ဒီးဒိၣ်ကတၢၢ်ထံကီၢ်တၢ်ဆီၣ်သနံး, ဒီးတနံၤအံၤခရံာ်အတၢ်အိၣ်ဖှိၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး ဒ်ပနၢ်ဟူတၢ်ကစီၣ်အသိး, ယွၤအတၢ်မၤဘျါက့ၤကလီၤဘၣ်လၢပှၤဘၣ်ဆူးဘၣ်ဆါ, ဒီးဒိၣ်ကတၢၢ်ကစၢ်ဖိမုၣ်ခွါလၢတနံၤအံၤမၤသကိးတၢ်ကိးဂၤဒဲးဒီးတနံၤအံၤတၢ်ဘူၣ်ထီၣ်ဘါထီၣ်တကတီၢ်ဘၣ်တကတီၢ် ယွၤအတၢ်လၢတၢ်ပှဲၤကပၢပၢက့ၤ ဒူၣ်ဖိထၢဖိလၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢအပၢဒံးထံကျ့ၣ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ပာ်မူဘၣ်. Happy New Day to you all. တၢ်ဘျုးကိးဂၤဒဲး. တၢ်ဘျုးကိးဂၤဒဲး. ယွၤဆိၣ်ဂ့ၤကိးဂၤဒဲး, တၢ်ဘျုးတၢ်ဖှိၣ်.